16. အ့းဖ့းစူးအဆၢဒိၣ် 4 အဆၢဖိ 11 တုၤလၢ 16. ဒီးအဝဲဒၣ်ဟ့ၣ်ပှၤတၢ်မၢဖိတနီၤ, ဒီးဝံတနီၤ, ဒီးပှၤလဲၤစံၣ်တဲၤတဲလီၤတၢ်သးခုကစီၣ်တနီၤ, ဒီးပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤ, လၢပှၤစီဆှံတဖၣ်ကလၢထီၣ်ပှဲၤထီၣ်အဂီၢ်, လၢပှၤကမၤအခ့အပှၤတၢ်အဂီၢ်, လၢခရံာ်အနီၢ်ကထီၣ်ဝဲထီဝဲအဂီၢ်, တုၤပတုၤလၢတၢ်တမံၤဃီ ဘၣ်ဃးဒီးတၢ်နာ်တမံၤဃီ, ဒီးတၢ်သ့ၣ်ညါယွၤအဖိခွါဒီး, ပဒိၣ်ထူၣ်ခိၣ်ပှဲၤလၢတၢ်ထဲသိးဒီးခရံာ်အနီၢ်အတၢ်လၢတၢ်ပှဲၤအပူၤလီၤ. ဒ်သိးပသုတမ့ၢ်လၢဖိသၣ်လၢအဟူးဝးဝဲ ဒီးဒံဝ့ၤဒံဝီၤထွဲကယဲၢ်တၢ်သိၣ်တၢ်သီအကလံၤအခံ, လၢပှၤကညီအလီတၢ်ဝံတၢ်, လၢတၢ်လွဲတၢ်လဲၢ် ဘၣ်ဃးဒီးအလီတၢ်အတၢ်ကူၣ်တၢ်ဆးန့ၣ်တဂ့ၤ. အခိၣ်တလိၣ်, ပဟံးဃာ်တၢ်မ့ၢ်တၢ်တီလၢတၢ်အဲၣ်တၢ်ကွံအပူၤသတးဒီး, ပကဒိၣ်ထီၣ်အါထီၣ်လၢတၢ်ခဲလၢာ် ဆူအဝဲဒၣ်လၢအမ့ၢ်တၢ်အခိၣ်အပူၤ ဒ်ပစံးတၢ်အသိး, ခရံာ်အပူၤလီၤ. လၢအဝဲဒၣ်အပူၤ တၢ်ဒုးတံၢ်လိာ်ပနီၣ်ဒီဂၤညါဆၢ, ဒီးဒုးစဲဘူးဝဲလၢကယဲၢ်အဆၢလၢအမၤစၢၤတၢ်, ဒ်အဂီၢ်တမံၤဒီးတမံၤမၤဝဲအသိးသတးဒီး, မၤဒိၣ်ထီၣ်နီၣ်န့ၢ်, ဒ်သိးအကထီၣ်ဝဲထီဝဲလၢအကစၢ်ဒၣ်ဝဲလၢတၢ်အဲၣ်တၢ်ကွံအပူၤလီၤ. မုၢ်တဂီၤအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါလံာ်စီဆှံတတီၤအံၤန့ၣ် မ့ၢ်ဝဲဒၣ်သရၣ် Dr. မ့ၢ်လင်းအောင် န့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပဟ့ၣ်လီၤက့ၤဆူသရၣ်အစုပူၤလၢလၢဆ့ဆ့န့ၣ်လီၤ. တၢ်ဘျုးဒိၣ်မးလီၤ. ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢဒုးချုးန့ၢ်ကဒီးပှၤမိၢ်နံၤသီတနံၤ တုၤဃီၤဆူလါယူၤ 5 သီဒၣ်လဲာ်အဃိန့ၣ်လီၤ. ယဲဒၣ်ဆိကမိၣ်လၢ တၢ်အဲၣ်တၢ်ကျဲအံၤန့ၣ် မ့မ့ၢ်ယၤတဂၤအဂီၢ် ကမ့ၢ်ဒၣ်တဘျီ တနံၤတဘျီ ဘၣ်ဆၣ်သနာ်က့န့ၣ်ဒီး ဘၣ်တၢ်ဟ့ၣ်မူဟ့ၣ်ဒါယၤလၢပကီၢ်ခိၣ်ကီၢ်နၢ်သ့ၣ်တဖၣ် ဒီးပသရၣ်သမါသ့ၣ်တဖၣ် ဒ်သိးပကဒိးန့ၢ်တၢ်ခွဲးတၢ်ယာ်လၢပကမၤလိအါထီၣ်သကိး ကစၢ်ကလုၢ်ကထါစီဆှံတၢ်မ့ၢ်တၢ်တီ ဒ်သိးအံၤစ့ၢ်ကီးန့ၣ်လီၤ. ဒီးတဂီၤညါအံၤန့ၣ်ဒုး ပမ့ၢ်ကပပာ်ပလီၢ်ဆ့ၣ်နီၤဖးဖျါတ့ၢ်လံအသိးလီၤ. ပတၢ်ဂ့ၢ်မိၢ်ပှၢ်ဒုးမ့ၢ်ဝဲဒၣ် ဘၣ်ထွဲဒီးလံာ်စီဆှံ ပလံာ်အ့းဖ့းစူးအဆၢဒိၣ် 4 အဆၢဖိ 11 တုၤလၢ 16 ဘၣ်နီၤ. အဝဲန့ၣ် ပမ့ၢ်ကွၢ်က့ၤန့ၣ် ပာ်ဖျါထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်တဖၣ်အတၢ်အိၣ်မူလၢကစၢ်ယွၤအပူၤလီၤ. တနံၤန့ၣ်ဒီး ပဝဲပှၤလၢစူၢ်က့ၤနာ်က့ၤကစၢ်ခရံာ်အတၢ်အိၣ်မူသ့ၣ်တဖၣ် လၢယွၤပကစၢ်အပူၤလီၤန့ၣ် အဝဲန့ၣ် ပသ့ၣ်ညါဘၣ်လၢလံာ်စီဆှံတတီၤအံၤတၢ်မ့ၢ်တၢ် တၢ်ပာ်ဖျါထီၣ်န့ၢ်ပှၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးလီၤ. ဒီးမ့မ့ၢ်တၢ်ကတိၤလၢညါန့ၣ် လံာ်စီဆှံတဆၢအံၤန့ၣ် ပမ့ၢ်ကွၢ်က့ၤန့ၣ် မ့ၢ်တၢ်လၢအပာ်ဖျါထီၣ်န့ၢ်ပှၤ သးတၢ်ဆိၣ်ဂ့ၤသ့ၣ်တဖၣ်, သးတၢ်ဆိၣ်ဂ့ၤလၢတဒ်သိးသ့ၣ်တဖၣ်ဘၣ်. အဃိန့ၣ်ဒီး ပသ့ၣ်ညါဘၣ်လၢတၢ်ဟ့ၣ်သ့ၣ်တဖၣ်တဒ်သိးလိာ်သးဘၣ်. ဒီးပှၤတဂၤဒီးတဂၤန့ၣ် တၢ်န့ၢ်သါတဒ်သိးဘၣ်. ကစၢ်ယွၤဟ့ၣ်ပှၤတၢ်လၢ်န့ၣ် အိၣ်ဝဲဒၣ်ဂၤမံၤဂၤမံၤလီၤ. ဒီးဖးဘၣ်သရၣ်ဒိၣ်ဒီးအတၢ်ကွဲးဒၣ်န့ၣ်ဒ်လဲၣ်န့ၣ် harmony is combination the different parts ဘၣ်နီၤ. အခီပညီန့ၣ် တၢ်လၢဒ်သိးဒီးပကကဲထီၣ် harmony အဂီၢ်န့ၣ်ဒီး မ့ၢ်တၢ်လၢအဘၣ်တၢ်ပာ်ဖျါထီၣ်ဝဲဒၣ် ပာ်ဖှိၣ်ထီၣ်က့ၤဝဲဒၣ် different parts သ့ၣ်တဖၣ်. ဒ်မ့ၢ်ပသးဝံၣ်ခွါအံၤန့ၣ်ဒီး soprano, alto, tenor, bass တၢ်လၢတဒ်သိးသ့ၣ်တဖၣ် ပာ်ဖှိၣ်ထီၣ်သးအခါန့ၣ် ကဲထီၣ်က့ၤဝဲဒၣ် တၢ်တမံၤဃီ, ကဲထီၣ်က့ၤဝဲဒၣ်တၢ်တမံၤဃီသ့ဝဲဒၣ်. မ့မ့ၢ်ပသးဝံၣ် soprano, soprano လူၤထဲတခါအံၤန့ၣ် ပကနၣ်ယံာ်ယံာ်လီၤဒီးအဆင်တပြေဘၣ်. မ့မ့ၢ် alto စ့ၢ်ကီး alto လၢလၢစ့ၢ်ကီး ပကနၣ်အဆင်တပြေဘၣ်. ခီဖျိလၢ parts လၢတဒ်သိးသ့ၣ်တဖၣ် တုၤမ့ၢ်ပာ်ဖှိၣ်ထီၣ်သးအခါန့ၣ်ဒီး ပကနၣ်ဘၣ်ကဲထီၣ်က့ၤ တၢ်ဂံၢ်တၢ်ဘါဒီး ပကနၣ်မုာ်ဝဲဒၣ်မ့ၢ်နီၤ. အဃိဒီး တၢ်တၢ်ဟ့ၣ်သ့ၣ်တဖၣ်လၢတဒ်သိးလိာ်သး ဖဲပာ်ဖှိၣ်ထီၣ်သးအခါန့ၣ်ဒီး အဝဲန့ၣ်မ့ၢ်ကဲထီၣ်က့ၤတၢ်ဆိၣ်ဂ့ၤဒီးကဲထီၣ်တၢ်သးခုလီၤ. ဖဲလၢပကဲထီၣ်တၢ်တမံၤဃီလၢခရံာ်အပူၤန့ၣ် အဝဲန့ၣ်တမ့ၢ်တၢ်လၢအကဟဲမၤဟးဂီၤပဝဲတဂၤဒီးတဂၤအလၤကပီၤဘၣ်. တၢ်တမံၤဃီလၢဖဲလၢပကဲထီၣ်တၢ်တမံၤဃီလၢခရံာ်ပူၤန့ၣ် တမ့ၢ်တၢ်လၢကကဲထီၣ်တၢ်ဟးဂူာ်ဟးဂီၤ တၢ်လၢကမၤဆ့လီၤစှၤလီၤတၢ်လၤတၢ်ကဝီၤဘၣ်. ခီပညီန့ၣ် တၢ်စီဆှံကစၢ်န့ၣ် ဟ့ၣ်ပဝဲပှၤခရံာ်ဖိသ့ၣ်တဖၣ်တဂၤဘၣ်တဂၤစုာ်စုာ် တၢ်ဟ့ၣ်တဒ်သိးသ့ၣ်တဖၣ် ဒ်သိးဒီးတၢ်ကသူၣ်ထီၣ်တၢ်အိၣ်ဖှိၣ်အဂီၢ်စ့ၢ်ကီးလီၤ. ပမ့ၢ်ကွၢ်က့ၤတၢ်သူၣ်ထီၣ်ဘှီထီၣ်တခါန့ၣ် တုၤမ့ၢ်ပတဲလၢတၢ်အိၣ်ဖှိၣ်န့ၣ် အါဒၣ်တက့ၢ်န့ၣ် ပထံၣ်မှံဒၣ်လၢဘၣ်ဃးလၢ သရိာ်ဘၣ်နီၤ. ဒီးပမ့ၢ်ကွၢ်လၢတၢ်သူၣ်ထီၣ်ဘှီထီၣ်သရိာ်တခါအံၤန့ၣ် ပကထံၣ်ဘၣ် အက့အခီသ့ၣ်တဖၣ်ပာ်ဖှိၣ်ထီၣ်တၢ်အါမး, တနီၤနီၤပကထံၣ်ဘၣ် စတုရန်း ကအိၣ်, တနီၤနီၤန့ၣ် ဒ်သိးဒီး စက်ဝိုင်း ကအိၣ်, တနီၤနီၤန့ၣ်ကအိၣ် ဆယ့်တစ်ကန် ကအိၣ်, တနီၤနီၤန့ၣ်ကအိၣ်ဝဲဒၣ် တြိဂံ ကအိၣ်, ကအိၣ်ဝဲဒၣ်အချွန် ဒ်န့ၣ်စ့ၢ်ကီးနီၤ. တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် ပာ်ဖှိၣ်ထီၣ်သးဒီး ပမ့ၢ်ကွၢ်လၢတၢ်သူၣ်ထီၣ်တဖျၢၣ်အံၤန့ၣ် ဒီးဃံလၤဝဲဒီးအိၣ်ဒီးက့ၤကဝီၤလၢ ဃံလၤလီၢ်အဲၣ်န့ၣ် ပထံၣ်ဘၣ်စ့ၢ်ကီးလီၤ. အဃိန့ၣ်ဒီး ပသ့ၣ်ညါလံ ဒီးမ့ၢ်လၢပဒိးန့ၢ်ဘၣ်တၢ်ဟ့ၣ်သ့ၣ်တဖၣ်ဂၤမံၤဂၤမျိုး, ဒီးနၤနမၤသ့န့ၣ် ယၤယမၤတသ့ဘၣ်, ယၤယမၤသ့န့ၣ် နၤနမၤတသ့ဘၣ်. အဃိဒီးဖဲလၢပတၢ်လၤသ့ၣ်တဖၣ်ပာ်ဖှိၣ်ထီၣ်အသးအခါန့ၣ်ဒီး တၢ်ဟ့ၣ်သ့ၣ်တဖၣ်အံၤန့ၣ် အကါဒိၣ်လၢမ့ၢ်ပကဘၣ်သူအီၤလီၤ. ပကဘၣ်သူအီၤစ့ၢ်ကီးလီၤ. ဒီးတနီၤနီၤန့ၣ် ပှၤလၢအအိၣ်ဒီးတၢ်လၤသ့ၣ်တဖၣ်အိၣ်အါမး, ဒ်ပယီၤအိၣ်တၢ်ကတိၤတဲ ယွၤပိန်ဒံ ဘၣ်နီၤ, အိၣ်ဝဲဒၣ်မၤဝဲဒၣ်သ့ အိၣ်ဝဲဒၣ်အကလုာ်ကလုာ်, ဒီးသးဝံၣ်တၢ်သ့ဒ့တၢ်သ့, ဒီးမၤတၢ်မနုၤမနုၤသ့ ဘၣ်ဆၣ်သနာ်က့န့ၣ်ဒီး အခီပညီန့ၣ် တပာ်ဖျါသးမ့ၢ်နီၤ, အိၣ်ဒၣ်အတၢ် အိၣ်ဒၣ်အတၢ်အဃိသတးန့ၣ်ဒီး အလီၢ်အိၣ်လၢတနံၤအံၤန့ၣ် တၢ်ဟ့ၣ်လၢ တဒ်သိးသ့ၣ်တဖၣ်လၢကစၢ်ယွၤဟ့ၣ်သါပှၤန့ၣ် တမ့ၢ်လၢပကဘၣ်ပာ်ခူသူၣ်အီၤဘၣ်. အဂ့ၢ်ဒ်အံၤန့ၣ် ပကဘၣ်သူအီၤလၢ ကစၢ်ယွၤအလၤကပီၤကအိၣ်ဖျါထီၣ်န့ၣ် အဝဲန့ၣ်မ့ၢ်တၢ်လၢအကါဒိၣ်လၢတနံၤအံၤန့ၣ် ပဝဲလၢပှၤစူၢ်က့ၤနာ်က့ၤသ့ၣ်တဖၣ်အပူၤစ့ၢ်ကီးလီၤ. အဃိဒီးတၢ်သံကွၢ်န့ၣ် မ့ၢ်ပစူးကါလၢကစၢ်ယွၤအတၢ်ဟ့ၣ်သါပှၤ ဒီးပသူအီၤလၢပတၢ်အိၣ်မူတၢ်ဒိၣ်ထူၣ်ခိၣ်ပှဲၤအဂီၢ်လံဧါ. တနံၤအံၤန့ၣ် တၢ်လၤလၢယွၤဟ့ၣ်သါပှၤသ့ၣ်တဖၣ်အံၤန့ၣ် မ့ၢ်ပသူအီၤလၢပတၢ်အိၣ်မူအတၢ်ဒိၣ်ထူၣ်ခိၣ်ပှဲၤလံဧါ. ဒီးမ့ၢ်ပသ့ၣ်ညါစ့ၢ်ကီးအသးတၢ်ဟ့ၣ်သ့ၣ်တဖၣ်န့ၣ်ဒီး ပကဘၣ်ဃုထၢတၢ်ခွဲးတၢ်ယာ်သ့ၣ်တဖၣ် ဒ်သိးဒီးပကဟ့ၣ်လီၤပသးအဂီၢ်စ့ၢ်ကီးလီၤ. ပသ့ၣ်ညါလံ ပသးအတၢ်ဟ့ၣ်သ့ၣ်တဖၣ်န့ၣ် မ့ၢ်မနုၤမနုၤလဲၣ် ပသ့ၣ်ညါလံ. တုၤမ့ၢ်ပသ့ၣ်ညါစ့ၢ်ကီး ပကဘၣ်ဃုထၢတၢ်ခွဲးတၢ်ယာ်သ့ၣ်တဖၣ်လၢ ပကဘၣ်ဟ့ၣ်လီၤအးလီၤပသးအဂီၢ်စ့ၢ်ကီးန့ၣ် အဝဲန့ၣ်မ့ၢ်ကျဲတဘိစ့ၢ်ကီးလီၤ. နမ့ၢ်တသ့ၣ်ညါဘၣ်န့ၣ် ဟံးန့ၢ်တၢ်မၤစၢၤလၢသရၣ်သမါသ့ၣ်တဖၣ် ဒ်န့ၣ်အသိးပတံၤသကိးသ့ၣ်တဖၣ်လၢကဒုးနဲၣ်ပှၤ ဒီးပကဃ့တၢ်လၢကစၢ်ယွၤအအိၣ်လီၤ. ဒီးတုၤမ့ၢ်ပတသ့ၣ်ညါဘၣ်လၢပတၢ်ဟ့ၣ်သ့ၣ်တဖၣ်န့ၣ် မ့ၢ်မနုၤလဲၣ်န့ၣ် ပကဘၣ်ဃ့တၢ်မၤစၢၤလၢ ပခိၣ်ပနၢ်ပသရၣ်သမါသ့ၣ်တဖၣ် ဒီးပဝဲခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ် တံၤသကိးသ့ၣ်တဖၣ် ဒ်သိးဒီးကဒုးနဲၣ်ပှၤလၢ ပကဃ့တၢ်လၢကစၢ်ယွၤအအိၣ်စ့ၢ်ကီးန့ၣ် တၢ်အံၤစ့ၢ်ကီးမ့ၢ်ကျဲတဘိစ့ၢ်ကီးလီၤ. ဒီးတုၤမ့ၢ်ပသ့ၣ်ညါလီၤလံလၢ ပကဟ့ၣ်လီၤ ပကဘၣ်သ့ၣ်ညါလီၤက့ၤပသးလၢ ပကဟ့ၣ်လီၤပသးအဘၢၣ်ကဝီၤ ပကတဲလၢအတိုင်းအတာ တၢ်လၢပကဘၣ်ဟ့ၣ်လီၤသးအဘၢၣ်ကဝီၤန့ၣ်ဒီး လၢတၢ်ဂံၢ်ဆူၣ်ဘါဆူၣ်အပူၤန့ၣ် ပကမၤလၢတၢ်မူထီၣ်ဒိၣ်ထီၣ်အဂီၢ်န့ၣ်ဒီး ပကဘၣ်စူးကါန့ၢ် ပတၢ်လၤသ့ၣ်တဖၣ်စ့ၢ်ကီးလီၤ. တၢ်ဖံးတၢ်မၤသ့ၣ်တဖၣ်လၢပကမၤန့ၣ် ပကဘၣ်မၤလၢတၢ်ဂံၢ်ဆူၣ်ဘါဆူၣ်လီၤ. လၢတၢ်မူထီၣ်ဒိၣ်ထီၣ်အဂီၢ်န့ၣ်ဒီး ပကဘၣ်ကျဲးစၢးဒီး ပကဘၣ်ဟ့ၣ်လီၤပသးလၢလၢာ်ဆ့ဆ့န့ၣ် အဝဲန့ၣ် မ့ၢ်တၢ်အကါဒိၣ်စ့ၢ်ကီး လၢတၢ်ကတိၤလၢညါလီၤ. အဃိဒီးတၢ်ဂ့ၢ်တၢတခါန့ၣ် ပှၤမၤတၢ်တဖၣ်လၢတၢ်အိၣ်ဖှိၣ်ပူၤ, တနံၤအံၤန့ၣ် ပဂဲၤပျုၢ်ဂဲၤဆှး ပမၤသကိးတၢ်လၢပတၢ်အိၣ်ဖှိၣ်ပူၤ, လၢပကဝီၤပူၤ, လၢပကီၢ်ပူၤ, လၢပတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်အပူၤလီၤ. ဒီးဖဲပမ့ၢ်ဖးကွၢ် ပမ့ၢ်ကလဲၤလံာ်အ့းဖ့းစူးတခါအံၤန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ်လံာ်တဘ့ၣ်န့ၣ် ပကတဲမးလၢလံာ်လၢအလီၤသးစဲဒိၣ်မး, မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတဖၣ် လၢတၢ်ကွဲးသ့ၣ်တဖၣ်အပူၤစ့ၢ်ကီး ပထံၣ်ဘၣ်ဖျိဖျိဖျါဖျါစ့ၢ်ကီးလီၤ. ဒီးပထံၣ်ဘၣ်စ့ၢ်ကီး ဖဲတၢ်အိၣ်ဖှိၣ်လၢပျၢၤသ့ၣ်တဖၣ်, ပကတဲမးလၢတၢ်အိၣ်ဖှိၣ်လၢ former churches သ့ၣ်တဖၣ်န့ၣ်, ဒီးပှၤလၢအမၤတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပှၤအိၣ်ဝဲဒၣ်သၢကလုာ်, ပှၤတၢတကလုာ်အံၤန့ၣ် ပှၤဒ်လဲၣ်န့ၣ် ခီဖျိလၢအဝဲသ့ၣ်တဖၣ်အိၣ်ဒီးအလီၢ်အလၤ, ခီဖျိအဝဲအိၣ်ဒီးအလီၢ်အလၤ လၢကမၤတၢ်အဂီၢ်, ဘၣ်တၢ်ကွဲးအီၤ, ကွဲးပာ်ဖျါန့ၢ်အီၤလၢလံာ်လဲၢ်လဲၢ်သ့ၣ်တဖၣ်, ဒီးပှၤတဖုအံၤမူဒါန့ၣ် ကဘၣ်ပၢၤဃာ်တၢ်အိၣ်ဖှိၣ်ဒီတဖုညါ အတၢ်ဖံးတၢ်မၤသ့ၣ်တဖၣ် အခီပညီန့ၣ် လၢ title န့ၣ် ဘၣ်တၢ်ကွဲးအီၤလၢလံာ်လဲၢ်လဲၢ်သ့ၣ်တဖၣ်, ဒီးဘၣ်တၢ်ပာ်ဖျါထီၣ်အီၤ, ဒီးပှၤတဖုစ့ၢ်ကီး ပသ့ၣ်ညါဘၣ်လၢဘၣ်တၢ်ဟံးန့ၢ်မူဒါလၢကကဲခိၣ်ကဲနၢ် ကဘၣ်ဟံးထီၣ်ဖီၣ်ထီၣ်တၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်လီၤ. ပှၤဒ်အံၤတကလုာ်အံၤန့ၣ် ပှၤတအိၣ်အါအါဘၣ်, မ့ၢ်ဒၣ်ပှၤအိၣ်စှၤလီၤ. ဒီးပှၤခံကလုာ်တကလုာ်အံၤန့ၣ် တမ့ၢ်ပှၤလၢအပာ်ပနီၣ်အီၤ ပကတဲမးလၢတၢ်သးခုကစီၣ်တၢ်မၤလၢတၢ်လီၢ်တတီၤဧိၤဘၣ်. ပကတဲမးလၢအထံၣ်တၢ်လီၢ်တတီၤဝဲကဘၣ်မၤတၢ်ဖဲအံၤဖဲ တမ့ၢ်ဘၣ်. ဘၣ်ဆၣ်ခီဖျိလၢတၢ်စီဆှံကစၢ်အတၢ်နဲၣ်အီၤအသိးန့ၣ်ဒီး အဝဲဘၣ်လဲၤဆူတၢ်လီၢ်တဘျုးတီၤ, တၢ်လီၢ်အါတီၤ, လဲၤတတီၤက့ၤတတီၤ လဲၤတတီၤက့ၤတတီၤ, တၢ်လီၢ်အါတီၤဘၣ်လဲၤဝဲတဘၣ်ဟးစံၣ်တဲၤတဲလီၤတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်. ဒီးမ့မ့ၢ်ပှၤတကလုာ်ဒ်အံၤအီၤန့ၣ် ဒီးပထံၣ်ဘၣ်လၢပှၤအိၣ်ဝဲဒၣ်အါ, ပှၤနီၣ်ဂံၢ်နီၣ်ဖီအါဝဲဒၣ်န့ၣ် ဒီးပထံၣ်ဘၣ်စ့ၢ်ကီးလီၤ. ဒီးပှၤသၢကလုာ်တကလုာ်အံၤန့ၣ် အဝဲန့ၣ် ဘၣ်မၤတၢ်လီၢ်အဘၢၣ်ကဝီၤအပူၤ လၢတၢ်မၢလီၤတတီၤဧါ, လၢတၢ်ဖံးတၢ်မၤတတီၤဧါ, တၢ်လီၢ်ထဲတတီၤလၢဘၣ်တၢ်ဃုထၢဝဲလီၤတံၢ်လီၤဆဲး, ဒီးဖဲတၢ်လီၢ်တတီၤန့ၣ်, မ့မ့ၢ်ပှၤဒ်အံၤအီၤန့ၣ် အဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်လၢပှၤအိၣ်ဒၣ်စှၤစ့ၢ်ကီးလီၤ. ပှၤအိၣ်ဒၣ်စှၤစ့ၢ်ကီးလၢ အတၢ်လီၢ်တတီၤလၢဘၣ်ဟံးန့ၢ်ဝဲမူဒါဒီးဘၣ်ဖံးထီၣ်ဖီၣ်ထီၣ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်. အဃိဒီးပမ့ၢ်က့ၤကွၢ်က့ၤလၢတၢ်အိၣ်ဖှိၣ်လၢပျၢၤသ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤန့ၣ် ပသ့ၣ်ညါဘၣ်လၢ ဘၣ်တၢ်နီၤဖးအီၤတၢ်လီၢ်သ့ၣ်တဖၣ် တၢ်လီၢ်တၢ်ကျဲသ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ် ဒီးအ job description သ့ၣ်တဖၣ် ဘၣ်တၢ်ပဲာ်ထံနီၤဖးအီၤသၢတီၤ. ဒီးပမ့ၢ်ကွၢ်က့ၤဖဲလၢ ပမ့ၢ်ကလဲၤလၢပသရၣ်မုၣ်ပာ်ဖျါထီၣ်လံာ်စီဆှံန့ၣ် ပထံၣ်ဘၣ်လၢပှၤလၢမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ် ဘၣ်တၢ်ယၢၤထီၣ်အီၤဝဲဒၣ် ပှၤအိၣ်ကလုာ်ကလုာ်, ဒီးပှၤတၢတဖုအံၤန့ၣ် မတၤလဲၣ်န့ၣ် တၢ်မၢဖိသ့ၣ်တဖၣ်, တၢ်လၢတၢ်မၢဖိသ့ၣ်တဖၣ်အံၤန့ၣ် အဝဲန့ၣ် မ့ၢ်ပှၤလၢအိၣ်စိအိၣ်ကမီၤလၢတၢ်လီၢ်အါပူၤအါတီၤ, ဘၣ်တၢ်ပာ်ဖျါထီၣ်ဝဲလၢတၢ်ကွဲးသ့ၣ်တဖၣ် အိၣ်ဒီးတၢ်စိတၢ်ကမီၤလၢတၢ်လီၢ်အါပူၤအါတီၤ လၢအဘၣ်ထွဲဒီး အခီပညီန့ၣ် တၢ်အိၣ်ဖှိၣ်ဒီတဖုညါအဂီၢ်စ့ၢ်ကီး, တၢ်အိၣ်ဖှိၣ်ဒီတဖုညါအဂီၢ်စ့ၢ်ကီး အဝဲအိၣ်ဒီး မူဒါ, အိၣ်ဒီးတၢ်ဖံးတၢ်မၤ, အိၣ်ဒီးတၢ်စိတၢ်ကမီၤလၢကဘၣ်ဟံးဃာ်ပၢၤဃာ်ဝဲဒၣ်. ဒီးဖဲလံာ်မးသဲ, လံာ်မၤတၢ်အဆၢဒိၣ် 14, 4 ဒီးအဆၢဖိ 14 သ့ၣ်တဖၣ်တၢ်ပာ်ဖျါ, 1 ကရံၣ်သူး 15:7 တၢ်ပာ်ဖျါန့ၣ် ပသ့ၣ်ညါဘၣ် တၢ်မၢဖိသ့ၣ်တဖၣ်အံၤန့ၣ် ဒီးတစှၤန့ၣ်တဆံခံဂၤဘၣ်. ခီဖျိလၢလံာ်စီဆှံအတၢ်ပာ်ဖျါသ့ၣ်တဖၣ်အံၤန့ၣ် အါဒၣ်တက့ၢ်ဒုးပသ့ၣ်ညါလၢတၢ်မၢဖိ 12 ဂၤဘၣ်နီၤ. ဘၣ်ဆၣ်သနာ်က့န့ၣ် တၢ်မၢဖိအါန့ၢ်ဒံး 12 ဂၤန့ၣ် အိၣ်ဝဲဒၣ်စ့ၢ်ကီး. ဒီးတၢ်မၢဖိတဂၤန့ၣ် ကဘၣ်အိၣ်ဒီးတၢ်အသုးသ့ၣ်ခံမံၤ ဒီးဖဲလၢပတုၤမ့ၢ်ပတဲလၢတၢ်မၢဖိတဂၤအံၤန့ၣ် ကဘၣ်အိၣ်ဒီးအသုးသ့ၣ်, ပကတဲမးလၢအ quality ကဘၣ်အိၣ်ခံခါ. ဒီးတၢ်ဂ့ၢ်တၢတခါန့ၣ် တၢ်မနုၤလဲၣ်န့ၣ် အဝဲကဘၣ်ထံၣ်ကစၢ်ခရံာ်, အခီပညီန့ၣ် အဝဲကဘၣ်ထံၣ်ကစၢ်ခရံာ်, ဒီးကဘၣ်သ့ၣ်ညါက့ၤစ့ၢ်ကီးလၢ ခရံာ်အဂ့ၢ်လီၤတံၢ်လီၤဆဲး, အခီပညီန့ၣ် အဃိန့ၣ်ဒီးဖဲစီၤပီလူးန့ၣ် ဒီးဖဲအဝဲထံၣ်ဘၣ် ဒီးပှၤလၢအထီဒုၣ်ထီဒါ ပှၤလၢပာ်ဒ့ၣ်ပာ်ကမၣ်အီၤသ့ၣ်တဖၣ်အိၣ်ဖဲကရံၣ်သူးအခါန့ၣ် အဝဲစံးလီၤဝဲအသးဒ်လဲၣ်န့ၣ်, ယတမ့ၢ်တၢ်မၢဖိဘၣ်, ယတမ့ၢ်တၢ်မၢဖိဘၣ်, ယထံၣ်လံကစၢ်ခရံာ်တမ့ၢ်ဘၣ်. အဝဲတဲဝဲဒၣ်လၢတၢ်ကတိၤ ဂၢၢ်ဂၢၢ်ကျၢၤကျၢၤလီၤ. အခီပညီန့ၣ် confirm မၤဂၢၢ်မၤကျၢၤလီၤက့ၤအသး, အခီပညီန့ၣ် အဝဲမ့ၢ်ဒၣ် ပှၤတၢ်မၢဖိတဂၤလီၤ. သးထံၣ်ကစၢ်ခရံာ်လီၤ, တမ့ၢ်ဘၣ်. အဝဲတဲဝဲဒၣ်တၢ်ကတိၤ ဂၢၢ်ဂၢၢ်ကျၢၤကျၢၤ, တဲကျၢၤက့ၤ တဲကျၢၤတံၢ်က့ၤတၢ် လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်က့ၤဝဲဒၣ်. ဒီး ခံခါတခါလၢတၢ်သုးသ့ၣ်ခံခါတခါန့ၣ် တၢ်မနုၤလဲၣ်န့ၣ် ဒီးတုၤမ့ၢ်အဝဲထံၣ်ဘၣ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤဝံၤန့ၣ်ဒီး အဝဲကဲထီၣ်ဝဲဒၣ်တၢ်အိၣ်သးနီၢ်နီၢ်လီၤ. ကဲထီၣ်ဝဲဒၣ်တၢ်အိၣ်သးနီၢ်နီၢ်, အဝဲထံၣ်ဘၣ်ကစၢ်ခရံာ်, ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤဝံၤန့ၣ်ဒီး တဘျီဃီန့ၣ် အဝဲကဲထီၣ်ဝဲဒၣ် ပှၤအိၣ်သးနီၢ်နီၢ်, မၤတၢ်သးခုကစီၣ်တၢ်ဖံးတၢ်မၤ တပယူာ်ဃီလီၤ. စးထီၣ်ဟံးထီၣ်ဖီၣ်ထီၣ်မၤတၢ်သးခုကစီၣ်တၢ်ဖံးတၢ်မၤလၢာ်လၢာ်ဆ့ဆ့, ကဲထီၣ်က့ၤယွၤအပှၤအုၣ်သး, ယွၤအပှၤဃုထၢစ့ၢ်ကီးလီၤ. ဒီးပထံၣ်ဘၣ်လၢစီၤယူဒၤအလီၢ် ဒီးပှၤတၢ်မၢဖိတဂၤလၢဘၣ်တၢ်ဃုထၢပှဲၤက့ၤအီၤန့ၣ်, ဒီးလၢအဝဲအိၣ်မူလၢဟီၣ်ခိၣ်ချၢစ့ၢ်ကီး ပသ့ၣ်ညါဘၣ်လၢမ့ၢ်ပှၤလၢအိၣ်ဘူးဒီးတၢ်မၢဖိသ့ၣ်တဖၣ် ဒီးတပယူာ်ဃီလီၤ. ဒီးတဘျီဃီန့ၣ်ဒီး အဝဲကဲထီၣ်ဝဲဒၣ်ပှၤအုၣ်သးတဂၤစ့ၢ်ကီး, အခီပညီန့ၣ် substitution လၢဘၣ်တၢ်မၤပှဲၤက့ၤအီၤလၢ စီၤယူဒၤအံၣ်စကၤရံးအလီၢ်စ့ၢ်ကီး, မ့ၢ်ပှၤတဂၤလၢအိၣ်ဘူးအိၣ်တံၢ်ဒီးတၢ်မၢဖိသ့ၣ်တဖၣ်ဒီးမၤတၢ်သးခုကစီၣ်တၢ်ဖံးတၢ်မၤ, ဒီးကဲထီၣ်က့ၤစ့ၢ်ကီး ယွၤအပှၤအုၣ်သးဖးဒိၣ်တဂၤစ့ၢ်ကီးန့ၣ် ပထံၣ်ဘၣ်လၢလံာ်စီဆှံတၢ်မ့ၢ်တၢ်တီသ့ၣ်တဖၣ် အတၢ်ပာ်ဖျါလီၤ. ဒီးပှၤတဖုအံၤန့ၣ် ပမ့ၢ်က့ၤကွၢ်က့ၤန့ၣ်ဒီး မ့ၢ်ပှၤလၢအထံၣ်ဘၣ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ, ဒီးဘၣ်တၢ်ပာ်ပနီၣ်အဝဲသ့ၣ်တဖၣ် တဘျီဃီစ့ၢ်ကီးလၢကဘၣ်တၢ်မၤသံဝဲသ့ၣ်တဖၣ်, တယံာ်ဘၣ် အဝဲသ့ၣ်တဖၣ်အတၢ်အိၣ်မူန့ၣ် ကဟးထီၣ်ဘၣ်လၢဟီၣ်ခိၣ်ချၢလီၤ. အခီပညီန့ၣ် လၢတခီန့ၣ် ဘၣ်တၢ်ဃုထၢပာ်လီၤဒ်မ့ၢ်ယွၤအခ့အပှၤလိသ့ၣ်တဖၣ်လၢကမၤတၢ်သးခုကစီၣ်တၢ်ဖံးတၢ်မၤအသိး လၢတခီစ့ၢ်ကီး ဒ်မ့ၢ် ဘၣ်တၢ်ဟ့ၣ်ပလီၢ်အဝဲသ့ၣ်တဖၣ်, လၢတခီစ့ၢ်ကီး အိၣ်ဒီးတၢ်တာ်အါမးလၢကဘၣ်တၢ်မၤသံအီၤ, အခီပညီန့ၣ် အတၢ်အိၣ်မူန့ၣ် အသးသမူန့ၣ် ကယုၢ်ကွံာ်လၢဟီၣ်ခိၣ်ချၢအဆိအချ့လီၤန့ၣ် အဝဲန့ၣ် ဘၣ်တၢ်ပာ်ဖျါထီၣ်က့ၤအဝဲသ့ၣ်တဖၣ်အိၣ်ဝဲဒၣ်ဒ်န့ၣ်, လၢတခီမၤယွၤတၢ်မၤ, လၢတခီစ့ၢ်ကီးတၢ်တာ်သ့ၣ်တဖၣ်အိၣ်ဝဲဒၣ် ပှဲၤလုာ်ကွံာ်ဝဲဒၣ်အါမး လၢတၢ်မၢဖိသ့ၣ်တဖၣ်အတၢ်အိၣ်မူန့ၣ် ပထံၣ်ဘၣ်စ့ၢ်ကီးလီၤ. ဒီးဖဲအံၤန့ၣ် ပထံၣ်ဘၣ်က့ၤတၢ်ဂ့ၢ်လီၤလီၤဆီဆီတမံၤအံၤန့ၣ် တၢ်မနုၤလဲၣ်န့ၣ် ပှၤလၢဘၣ်တၢ်သိၣ်လိခရံာ်အဂ့ၢ်န့ၣ် ကဘၣ်သ့ၣ်ညါကစၢ်ခရံာ်အဂ့ၢ်လီၤ. အခီပညီန့ၣ် မ့ၢ်ပှၤသ့ၣ်တဖၣ်လၢကစံၣ်တဲၤတဲလီၤတၢ်ကမၤတၢ်သးခုကစီၣ်အဃိန့ၣ်ဒီး အဝဲသ့ၣ်တဖၣ်အနီၢ်ကစၢ်ဒၣ်လဲာ်န့ၣ် ကဘၣ်သ့ၣ်ညါကစၢ်ခရံာ်အဂ့ၢ်, ကဘၣ်သ့ၣ်ညါကစၢ်ခရံာ်အဂ့ၢ်. အဃိဒီးတဘျီတခီၣ်န့ၣ် ပတဲညီနုၢ်န့ၣ် ဖဲလၢပမၤဂ့ၤမၤဘျုးပှၤ ခီပညီန့ၣ် ဖဲလၢပဟ့ၣ်ဂံၢ်ဟ့ၣ်ဘါပှၤန့ၣ် ပှၤတနီၤနီၤန့ၣ် အိၣ်ဒီးအတၢ်လဲၤခီဖျိသ့ၣ်တဖၣ်, သးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အိၣ်အဃိသတးန့ၣ်ဒီး အဝဲဒိးစၢ်ဝဲဒၣ်လၢပှၤတဂၤအတၢ်တူၢ်ဘၣ်ခီၣ်ဘၣ် အဝဲအတၢ်လဲၤခီဖျိအိၣ်ဘူးဝဲဒ်န့ၣ်အဃိသတးဒီး အဝဲတုၤမ့ၢ်အဝဲတဲအီၤန့ၣ် အခီပညီန့ၣ် ဒ်ပယီၤအိၣ်တၢ်ဒိးတဲ တၢ်သွါန့ၣ် အခီပညီန့ၣ် တယၢၤဃၢဒိၣ်မး လၢပှၤလၢအတလဲၤခီဖျိဘူးတၢ်တဂၤအသိးဘၣ်. ဒီးဖဲစ့ၢ်ကီးပထံၣ်ဘၣ်လၢပှၤလၢကသိၣ်လိခရံာ်အဂ့ၢ်တဂၤန့ၣ် အဝဲန့ၣ်ကဘၣ်သ့ၣ်ညါကစၢ်ခရံာ်အဂ့ၢ်, ဒီးပှၤလၢအကလဲၤစိာ်ခရံာ်အစိကမီၤဆူပှၤအဂၤန့ၣ် မ့ၢ်ပှၤလၢအကလၢၤဘၣ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ လၢအနီၢ်ကစၢ်ဒၣ်လဲာ်လီၤ. အနီၢ်ကစၢ်ဒၣ်ဝဲလၢ အဝဲဘၣ်လဲၤခီဖျိဝဲဒၣ်လၢမဲာ်သကိးမဲာ် ဘၣ်သ့ၣ်ညါဝဲဒၣ်, ဒီးခီဖျိလၢပှၤဒ်တကလုာ်အံၤန့ၣ် အဝဲအုၣ်သးန့ၣ် ကဲထီၣ်က့ၤဝဲဒၣ်လၢ ပကတဲလၢ effective ပိုပြီးတော့ထိရောက် ကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤဒီးတၢ်ဘျုးတၢ်ဖှိၣ် တၢ်ဖံးတၢ်မၤကဲထီၣ်လိာ်ဝဲ, ကဲထီၣ်လိာ်ဒီးဝဲအါန့ၢ်ဒံး ပှၤလၢအတလဲၤခီဖျိဘူးသ့ၣ်တဖၣ်စ့ၢ်ကီးန့ၣ် ဒီးပထံၣ်ဘၣ်စ့ၢ်ကီးလၢတၢ်ဂ့ၢ်လီၤလီၤဆီဆီတမံၤစ့ၢ်ကီးလီၤ. ဒီး ပသ့ၣ်ညါဘၣ်လၢပှၤတဖုန့ၣ် မ့ၢ်ပှၤတဖၣ်လၢဘၣ်စံးထီၣ်ရၤလီၤယွၤအကလုၢ်ကထါအဂီၢ်မ့ၢ်ဂ့ၤ, လၢတၢ်ကသူၣ်ထီၣ်က့ၤတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, ကစၢ်ယွၤဟ့ၣ်မူဟ့ၣ်ဒါ လၢအဝဲသ့ၣ်တဖၣ် လၢအဝဲအနီၢ်ကစၢ်ဒၣ်ဝဲလီၤ. ပမ့ၢ်ကွၢ်က့ၤလၢလံာ်မၤတၢ် 1:12 ပူၤစ့ၢ်ကီး ပသ့ၣ်ညါဘၣ်, ဒီးပထံၣ်ဘၣ်လၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ, ဒီး 2 ကရံၣ်သူး 12:12 ပူၤစ့ၢ်ကီး ပထံၣ်ဘၣ်စ့ၢ်ကီးလၢ ပှၤတဖုန့ၣ် ကစၢ်ယွၤဟ့ၣ်အီၤတၢ်စိတၢ်ကမီၤလၢ ကမၤတၢ်လီၤလးသ့ၣ်တဖၣ်သ့ဝဲဒၣ်. လံာ်ဧ့ၤဘြံၤညါစ့ၢ်ကီးပာ်ဖျါထီၣ်ဝဲဒၣ် ပှၤလၢအပာ်ဖျါထီၣ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးသိၣ်လိနဲၣ်ယုၤပှၤဂၤသ့ဝဲဒၣ်စ့ၢ်ကီးလီၤ. လၢလံာ်စီဆှံအ့းဖ့းစူး 2:20 န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်န့ၣ်, ဒ်ဘၣ်တၢ်ပာ်ပနီၣ်ဒ်မ့ၢ်လံာ်စီဆှံအသီတကလုာ်ဝံသ့ၣ်တဖၣ်အသိးအဃိန့ၣ်ဒီး, အဝဲသ့ၣ်တဖၣ် ကဘၣ်အိၣ်ဒီးတၢ်သူၣ်ထီၣ်က့ၤတၢ်အိၣ်ဖှိၣ်သ့ၣ်တဖၣ်န့ၣ် အိၣ်ဒီးမူဒါ ဖးဒိၣ်ဖးဒိၣ်သ့ၣ်တဖၣ်စ့ၢ်ကီးန့ၣ် ဘၣ်တၢ် assign အီၤ, ဘၣ်တၢ်ပာ်ပနီၣ်အီၤ, ဘၣ်တၢ်ဟ့ၣ်မူဟ့ၣ်ဒါအီၤလီၤလီၤဆီဆီသ့ၣ်တဖၣ်စ့ၢ်ကီးပထံၣ်ဘၣ်လီၤ. အဃိဒီးတုၤမ့ၢ်ပတဲလၢတၢ်မၢဖိသ့ၣ်တဖၣ်န့ၣ် ပှၤတဖုန့ၣ် လၢလံာ်တၢ်ကွဲးသ့ၣ်တဖၣ်တၢ်ပာ်ဖျါန့ၣ်ဒ်လဲၣ်န့ၣ်, ဖဲလၢကစၢ်ခရံာ်သးဘိက့ၤထီၣ်ဆူမူခိၣ်ဝံၤဒီး ပှၤလၢအိၣ်လီၤတဲာ်သ့ၣ်တဖၣ်, ပှၤလၢအိၣ်လီၤတဲာ်သ့ၣ်တဖၣ် ဖဲစိၤဆၢကတီၢ်ဖဲန့ၣ်သ့ၣ်တဖၣ်န့ၣ် ဘၣ်တၢ်ဟ့ၣ်မူဟ့ၣ်ဒါလၢကဟံးထီၣ်ဖီၣ်ထီၣ် ဒ်ခရံာ်မၤလိာ်အဝဲသ့ၣ်တဖၣ်အသိး, ကဘၣ်စးမၤတၢ်သးခုကစီၣ်တၢ်ဖံးတၢ်မၤဒ်ကစၢ်ခရံာ်မၢလီၤတ့ၢ်လံအဝဲသ့ၣ်တဖၣ်အသိးလီၤန့ၣ်, အဝဲန့ၣ်ပသ့ၣ်ညါဘၣ်လၢ လံာ်စီဆှံအတၢ်မ့ၢ်တၢ်သ့ၣ်တဖၣ်လၢအတၢ်ပာ်ဖျါသ့ၣ်တဖၣ်စ့ၢ်ကီးလီၤ. ဒီးပှၤခံဖုတဖုန့ၣ် ဝံတဖၣ်လီၤ. ဒီးတၢ်လၢဝံတဖၣ်န့ၣ် မ့ၢ်ပှၤတဖၣ်လၢအစံၣ်တဲၤတဲလီၤတၢ် လၢကစၢ်ယွၤဒုးစံးဒုးကတိၤအီၤအသိး, ကဘၣ်ကတိၤတၢ်, အခီပညီန့ၣ် တကတိၤတၢ်အါအါဂီၢ်ဂီၢ်ဘၣ်, တကတိၤတၢ် ပကတဲမးလၢ ကံကံကဲးကဲးစ့ၢ်ကီးဘၣ်. ကယဲၢ်ပှၤလၢတစူၢ်ဒိကနၣ်ယွၤအကလုၢ်ကထါတဖၣ်န့ၣ် တၢ်လၢကပိာ်ထွဲထီၣ်အလီၢ်ခံသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်န့ၣ် အဝဲဘၣ်စံၣ်တဲၤတဲလီၤဝဲဒၣ်. ဖဲအဝဲပာ်ဖျါထီၣ်တၢ်အဖၢမုၢ်န့ၣ်ဒီး ဘၣ်တဲဝဲဒၣ်ဖျိဖျိဖျါဖျါလီၤ. ဘၣ်တဲဝဲဒၣ်ဖျိဖျိဖျါဖျါလီၤ. ဒီးဖဲပသ့ၣ်ညါဘၣ်လၢ ဖဲပစံၣ်တဲၤတဲလီၤတၢ်သးခုကစီၣ်အဂ့ၢ်အကျိၤသ့ၣ်တဖၣ်န့ၣ် ပဘၣ်တဲတၢ်သးခုကစီၣ်အဂ့ၢ်အကျိၤဖျိဖျိဖျါဖျါ, ရှဲရှဲပျီပျီအသိးန့ၣ်ဒီး, ဒီးတနံၤန့ၣ်ဒီး ပှၤလၢအမ့ၢ်ဝံသ့ၣ်တဖၣ်စ့ၢ်ကီး ဖဲလၢအဝဲဘၣ်စံၣ်တဲၤတဲလီၤတၢ်အခါန့ၣ် ပှၤလၢတလူၤပိာ်ထွဲကစၢ်ယွၤအတၢ်ကလုၢ်ကထါသ့ၣ်တဖၣ်န့ၣ် နောက်ဆက်တွဲ တၢ်မနုၤမနုၤသ့ၣ်တဖၣ်န့ၣ် ပိာ်လီၤတၢ်မနုၤသ့ၣ်တဖၣ်လီၤန့ၣ် အဝဲန့ၣ်ပှၤတဖုဝဲန့ၣ် ကဘၣ်တဲဝဲဒၣ်ဖျိဖျိဖျါဖျါလီၤ. အဝဲသ့ၣ်တဖၣ်န့ၣ် ဘၣ်လဲၤတရံးသးဆူတၢ်အိၣ်ဖှိၣ်တၢ်လီၢ်အါတီၤ, တၢ်ကစီၣ်လၢအဝဲသ့ၣ်တဖၣ်ဟ့ၣ်ထီၣ်သ့ၣ်တဖၣ်န့ၣ် တမ့ၢ်လၢအဝဲသ့ၣ်တဖၣ်ဃိထံဝဲဘၣ်, တမ့ၢ်လၢအ research ဒီး တမ့ၢ်လၢအဟဲခီဖျိလၢအဝဲသ့ၣ်တဖၣ်အသး အတၢ်သ့ၣ်ညါအဃိဘၣ်. မ့မ့ၢ်တခီ တၢ်ကစီၣ်လၢအဝဲသ့ၣ်တဖၣ်ဒုးသ့ၣ်ညါဝဲသ့ၣ်တဖၣ်န့ၣ် မ့ၢ်တၢ်ဟဲလီၤဝဲလိၤလိၤလၢတၢ်စီဆှံကစၢ်အအိၣ်လီၤတံၢ်လီၤဆဲးန့ၣ် ပထံၣ်ဘၣ်စ့ၢ်ကီးလီၤ. ပသ့ၣ်ညါဘၣ်ပှၤတဖုန့ၣ် မ့ၢ်ပှၤဒ်လဲၣ်န့ၣ် ပှၤသ့ၣ်တဖၣ်အံၤန့ၣ် တအိၣ်ဒီးဟံၣ်ဃီဘၣ်, ထူဧိၤလွဲဧိၤသ့ၣ်တဖၣ် ဒူၣ်ဖိထၢဖိသ့ၣ်တဖၣ်စ့ၢ်ကီးတအိၣ်ဝဲဘၣ်. အဃိဒီးပသ့ၣ်ညါဘၣ်လၢပှၤတဖုန့ၣ် ပတဲမးလၢ လဲၤတရံးဆူတၢ်အိၣ်ဖှိၣ်တဖုဘၣ်တဖုဒီးစံးကတိၤဝဲဒၣ်, ကစၢ်ယွၤမၢစံးကတိၤအီၤအသိးန့ၣ်ဒီး ဘၣ်လဲၤဝဲဒၣ်, ဘၣ်လဲၤဝဲဒၣ်တၢ်လီၢ်တတီၤဘၣ်တတီၤ တတီၤဘၣ်တတီၤ, ဘၣ်စံၣ်တဲၤတဲလီၤဝဲဒၣ်ကစၢ်ယွၤအတၢ်ဒုးစံးဒုးကတိၤအီၤဆူပှၤလၢကစၢ်ယွၤအဒုးတဲလီၤပှၤသ့ၣ်တဖၣ်န့ၣ် ဘၣ်ကတိၤဝဲဒၣ်ဖျိဖျိဖျါဖျါ, ရှဲရှဲပျီပျီလီၤ. တၢ်န့ၣ်မ့ၢ်ဝဲဒၣ်အဝဲသ့ၣ်တဖၣ်အမူဒါလီၤ. ဒီးလၢခံတဖုန့ၣ် ပှၤစိာ်တၢ်သးခုကစီၣ်သ့ၣ်တဖၣ် ပမ့ၢ်ကွၢ်အဝဲသ့ၣ်တဖၣ်တဖုန့ၣ်ဒ်လဲၣ်န့ၣ် မ့ၢ်ပှၤလၢအဆှၢတၢ်အုၣ်က့ၤခီၣ်က့ၤ ဒီးတၢ်သးခုကစီၣ် ကယ်တင်ခြင်းသတင်းကောင်း တၢ်ကစီၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢဘၣ်ဆှၢထီၣ်ဆှၢလီၤဝဲဒၣ်, ဒီးပသ့ၣ်ညါဘၣ်စ့ၢ်ကီးလၢမ့ၢ်ပှၤသ့ၣ်တဖၣ်လၢဘၣ်ဃုထံၣ်ဝဲဒၣ်ပှၤလၢအဟါမၢ်သ့ၣ်တဖၣ်, ဒီးဘၣ်ဆှၢဝဲဒၣ်ဆူကစၢ်ခရံာ်အအိၣ်လီၤ. ဘၣ်ဆှၢဝဲဒၣ်ဆူကစၢ်ခရံာ်အအိၣ်လီၤ. ဒီးပှၤလၢအဃုထံၣ်သ့ၣ်တဖၣ်စ့ၢ်ကီး လၢအမ့ၢ်ပှၤလၢအဘၣ်တၢ်ဆါအၢသ့ၣ်တဖၣ်, ဆါလၢသူၣ်လၢသးသ့ၣ်တဖၣ်, ဒီးဒ်မ့ၢ်ပစံးတၢ်အသိး လၢပှၤတၢ်ဒဲးဘးဖိသ့ၣ်တဖၣ်, ဒီးဘၣ်ဆှၢဝဲဒၣ် ဆူမတၤအိၣ်လဲၣ်န့ၣ် ပကသံၣ်သရၣ်ဖးဒိၣ်လၢမ့ၢ်ပှၤလၢအမၤဘျါက့ၤတၢ်လၢမ့ၢ် ပကစၢ်ခရံာ်သးဘိအအိၣ်စ့ၢ်ကီးလီၤ. ဒီးပှၤစိာ်တၢ်သးခုကစီၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ဘၣ်ဟးထီၣ်ဆူတၢ်အိၣ်ဖှိၣ်အချၢဝံၤဒီး ဘၣ်စံးထီၣ်ရၤလီၤ တၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်ညါလီၤ. ဘၣ်လဲၤဆူတၢ်အိၣ်ဖှိၣ်ချၢဒီးဘၣ်စံၣ်တဲၤတဲလီၤတၢ်သးခုကစီၣ်ဆူဟီၣ်ခိၣ်ဒီဘ့ၣ်ညါလီၤ. အဃိန့ၣ်ဒီး တဘျီတခီၣ်န့ၣ် ပှၤသမါတနီၤနီၤန့ၣ် ကတိၤနံၤတၢ်, တၢ်လၢတၢ်သးခုကစီၣ် ဧဝံဂေလိ ဆရာ ဧဝံဂေလိ မ့ၢ်တဲမးလၢ မၤတၢ်သးခုကစီၣ်ဆူတၢ်အိၣ်ဖှိၣ်အချၢသ့ၣ်တဖၣ်, ဒီးခဲအံၤန့ၣ် ပထံၣ်ဘၣ်လၢတၢ်အိၣ်သးသ့ၣ်တဖၣ်အိၣ်ဝဲဒၣ်အါမး, တနံၤအံၤန့ၣ် ပသ့ၣ်ညါဘၣ်လၢတၢ်ကရၢကရိသ့ၣ်တဖၣ်အိၣ်ထီၣ်ဝဲဒၣ်အါမး, ဒီးပှၤတဖုအံၤန့ၣ် မၤတၢ်သးခုကစီၣ်န့ၣ် တမ့ၢ်တၢ်လၢလဲၤဆူပှၤလၢတသ့ၣ်ညါကစၢ်ခရံာ်သ့ၣ်တဖၣ်အအိၣ်ဘၣ်. မ့မ့ၢ်တခီန့ၣ် လၢပှၤပဝဲပှၤစူၢ်က့ၤနာ်က့ၤတၢ်ကဒဲကဒဲအကျါန့ၣ် ဟဲနုာ်လီၤ ဒီးမၤခွဲးခွးတၢ်တဘျီဃီဒီးမၤကဒံမုၢ်ကဒါချၢတၢ်သ့ၣ်တဖၣ်, အဃိဒီး တနီၤနီၤန့ၣ် တဲဝဲဒၣ် ဧဝံဂေလိ ဧဝံဂေလိ ဘၣ်နီၤ. တနီၤနီၤကဲဒၣ်လၢ ဧဝံဂေလိ ဟဲနုာ်လီၤတဘျီဃီ ခွဲးခွါတၢ်လၢဟံၣ်တဘျီဃီ, ဟံၣ်ဖိဃီဖိတဒူၣ်အကျါန့ၣ် ဖုတဂၤန့ၣ် တၢ်စူၢ်တၢ်နာ်တမျိုး, ဖံအီၤန့ၣ် တၢ်စူၢ်တၢ်နာ်တမျိုး, နီၢ်နီၢ်န့ၣ် ဟံၣ်ဖိဃီဖိတဒူၣ်လီၤ. ဘၣ်ဆၣ်သနာ်က့န့ၣ် ပကတဲမးလၢတၢ်စူၢ်တၢ်နာ်အပူၤန့ၣ် တၢ်တဒ်သိးသ့ၣ်တဖၣ် တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲဒၣ်. နီၢ်နီၢ်န့ၣ် မူဒါန့ၣ် ကဘၣ်ဟးထီၣ်လၢတၢ်အိၣ်ဖှိၣ်ချၢဒီး ကဘၣ်စံၣ်တဲၤတဲလီၤ ကဘၣ်ကွဲန့ၢ် တၢ်သမူသ့ၣ်တဖၣ်လၢဟါမၢ်န့ၣ် မ့ၢ်အတၢ်မၤမိၢ်ပှၢ်. ဘၣ်ဆၣ်သနာ်က့န့ၣ် ဟဲက့ၤ ပာ်တရံးတဲတီလၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်ဒီး မၤဟးဂူာ်ဟးဂီၤတၢ် မၤလီၤမုၢ်လီၤဖးတၢ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး လၢမုၢ်မဆါတနံၤအံၤန့ၣ် ပထံၣ်ဘၣ်စ့ၢ်ကီးလီၤ. 2 တံၤမသ့း 4:5 အံၤန့ၣ် ပာ်ဖျါထီၣ်ဝဲဒၣ် စီၤပီလူးအဝဲကွဲးပရၢဝဲဒၣ်လံာ်ဆူစီၤတံၤမသ့း လၢကမၤတၢ်သးခုကစီၣ်သရၣ်တဂၤအသိးစ့ၢ်ကီးလီၤ. ဒီးပသ့ၣ်ညါဘၣ်စ့ၢ်ကီးလၢမ့ၢ်ပှၤတဖုလၢအထုးန့ၢ် ဒီးပှၤဂၤအသး လၢမ့ၢ်တၢ်သးခုကစီၣ်အအိၣ်စ့ၢ်ကီး ဘၣ်တၢ်ဆှၢဝဲဒၣ်စ့ၢ်ကီးလီၤ. အဃိဒီးလၢညါခီန့ၣ် စီၤပီလူးအဝဲလဲၤတၢ်အခါန့ၣ် အဝဲလဲၤသကိးတၢ်ဒီးပှၤမၤသကိးတၢ်သ့ၣ်တဖၣ် ဒီးလဲၤကိးဝဲဒၣ် John Mark, စီၤယိၤဟၣ်မၢ်ကူး, ဒီးဖဲန့ၣ်ကတီၢ်န့ၣ် လၢခံတဘျီန့ၣ် ဖဲအ second trip ခီန့ၣ် အဝဲတလဲၤကိးဝဲဒၣ်စီၤယိၤဟၣ်မၢ်ကူးလၢၤဘၣ်. ခီပညီန့ၣ် လၢအဝဲအတၢ်လဲၤတဘျီန့ၣ် မၤတၢ်တဘၣ်လီၢ်ဘၣ်စးဖိဒီးအိၣ်အဃိသတးန့ၣ်ဒီး စီၤပီလူးအဝဲတလဲၤကိးဝဲဒၣ်. ဘၣ်ဆၣ်လၢခံလၢလာ်န့ၣ် စီၤယိၤဟၣ်မၢ်ကူးန့ၣ် ပတဲမးလၢ ပှၤလၢအဘူးတံၢ်ဒီးအီၤလၢမ့ၢ်ဖါတံၢ် စီၤဘၤနၤဘး အဝဲကွဲဝဲဒၣ် အဝဲတွံၢ်ဝဲဒၣ်အဖိဒိၣ်ခွါ စီၤ John Mark လၢခံန့ၣ်ဒီး အဝဲကဲထီၣ်ဝဲဒၣ်ပှၤစိာ်တၢ်သးခုကစီၣ်တၢ်မၤဖးဒိၣ်တဂၤ. အဃိဒီးလၢခံန့ၣ် ဖဲလၢစီၤပီလူးအဝဲအိၣ်လၢဃိာ်ပူၤစ့ၢ်ကီးန့ၣ်ဒီး စီၤယိၤဟၣ်မၢ်ကူးန့ၣ် အဝဲလဲၤအိၣ်သကိးအိၣ်ပဃၢၤဝဲဒၣ်. ဖဲလၢအဝဲလဲၤအိၣ်သကိးအိၣ်ပဃၢၤဝဲဒၣ်အခါန့ၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ပထံၣ်ဘၣ်စ့ၢ်ကီးလၢ ဖဲန့ၣ်န့ၣ် စီၤပီလူးအဝဲ recommend ဝဲဒၣ် ကၠၢ်ကၠၢ်နးနး, အဝဲ recommend ဝဲဒၣ် ကၠၢ်ကၠၢ်နး ပှၤဝဲန့ၣ် ကမ့ၢ်သရၣ်ဟးဝ့ၤဝီၤလၢတၢ်အိၣ်ဖှိၣ်တဖုဘၣ်တဖုလၢကမၤတၢ်သးခုကစီၣ်သရၣ်တဂၤအသိးလီၤ. အဝဲန့ၣ် စီၤပီလူးအဝဲကွဲးပတံထီၣ်ဆူတၢ်အိၣ်ဖှိၣ်သ့ၣ်တဖၣ် ဒ်သိးဒီး စီၤယိၤဟၣ်မၢ်ကူးန့ၣ် အဝဲကမ့ၢ်ပှၤလၢအစိာ်တၢ်သးခုကစီၣ်တၢ်မၤ ကလဲၤဆူတၢ်လီၢ်အါပူၤအါတီၤလီၤန့ၣ် အဝဲန့ၣ်ဘၣ်တၢ်ပာ်ဖျါထီၣ်ဝဲဒၣ်. အခီပညီ ပှၤစိာ်တၢ်သးခုကစီၣ်တၢ်မၤအမူဒါန့ၣ် ဒ်သိးစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တၢ်လၢပထံၣ်ဘၣ်တခါန့ၣ် အဝဲသ့ၣ်တဖၣ်န့ၣ် တအိၣ်ဒီးတၢ်လၤတၢ်ကပီၤဒ်သိးဒီး ပှၤလၢအထံၣ်ဘၣ်ကစၢ်ခရံာ်တၢ်ဘိလၢအမ့ၢ်တၢ်မၢဖိသ့ၣ်တဖၣ်အသိးဘၣ်. အဝဲန့ၣ်ဒုးမ့ၢ်ဒၣ် တၢ်လီၢ်ဆီဖိတခါလီၤ. တအိၣ်ဒီးတၢ်လၤတၢ်ကပီၤဒိၣ်ဒိၣ်မုၢ်မုၢ်ဘၣ်. ဒီးတၢ်လၢ ဧဝံဂေလိဆရာသ့ၣ်တဖၣ်န့ၣ် ဒီးပှၤလၢအတၢ်အိၣ်မူဆီတလဲတဖၣ်န့ၣ် အဝဲသ့ၣ်တဖၣ် ဘၣ်ဆှၢဆူ ဘၣ်တၢ်အိၣ်ဖှိၣ်လၢအိၣ်ဘူးအိၣ်တံၢ်တဖုပူၤလီၤ. အခီပညီန့ၣ် ကွဲန့ၢ်တၢ်သမူ စံၣ်တဲၤတဲလီၤတၢ် တုၤမ့ၢ်ပှၤအတၢ်အိၣ်မူဆီတလဲန့ၣ် အဝဲဘၣ် intro န့ၢ်ဝဲလၢတၢ်အိၣ်ဖှိၣ်အိၣ်ဘူးအိၣ်တံၢ်တဖုပူၤ, မ့တမ့ၢ်ဒီးတၢ်မၤလီၢ်တဖုပူၤ, အခီပညီန့ၣ် လၢတၢ်ဒိးစူၢ်ဒိးဘျၢဒီးဘၣ်တၢ်ဟ့ၣ်မူဟ့ၣ်ဒါလၢတၢ်အိၣ်ဖှိၣ်တဖုပူၤအသးကံၢ်ပူၤလီၤ. ဒီးမ့ၢ်ပှၤတဖၣ်စ့ၢ်ကီးလၢစိာ်တၢ်သးခုကစီၣ်လၢတၢ်လီၢ်လၢ အတနၢ်ဟူတၢ်သးခုကစီၣ်သ့ၣ်တဖၣ်, မ့ၢ်ပှၤစိာ်တၢ်သးခုကစီၣ်တၢ်မၤယိယိဖိသ့ၣ်တဖၣ်လီၤ. ဒ်ပစံးတ့ၢ်လံအသိး ပမ့ၢ်က ပှၤလၢအတနၢ်ဟူတ့ၢ်တၢ်သးခုကစီၣ်တၢ်လီၢ်သ့ၣ်တဖၣ် ကဘၣ်လဲၤဝဲ, ကဘၣ်စံၣ်တဲၤတဲလီၤဝဲ, ဒီးမ့ၢ်ပှၤမၤတၢ်သးခုကစီၣ် ဧဝံဂေလိဆရာယိယိဖိသ့ၣ်တဖၣ်လီၤန့ၣ် ပထံၣ်ဘၣ်စ့ၢ်ကီးလီၤ. ဒီးအဂၤတခါန့ၣ် ပှၤကွၢ်တၢ်တနီၤ, ပှၤကွၢ်တၢ်တနီၤ, ပှၤသိၣ်လိတၢ်တနီၤ ဒီးဖဲန့ၣ် တၢ်ကတိၤခံဖျၢၣ်န့ၣ် မၤသးဒ်သိးဒီး ဂၢ်လီၤသး ပာ်ဖျါထီၣ်သးလၢမ့ၢ်ပှၤတဖုဃီစ့ၢ်ကီးလီၤ. ပှၤတဖုဃီစ့ၢ်ကီးလီၤ. ပှၤတၢတဖုန့ၣ်မ့ၢ်ဒ်လဲၣ်န့ၣ် အဝဲန့ၣ်မ့ၢ်ပှၤတဖၣ်လၢ ဘၣ်ဟံးန့ၢ်မူဒါအဒိၣ်ကတၢၢ်လၢတၢ်အိၣ်ဖှိၣ်ပူၤလီၤ. ဒ်မ့ၢ်ပှၤကွၢ်တၢ်သ့ၣ်တဖၣ်, ဒီးတမ့ၢ်ပှၤလၢ ဟးဝ့ၤဝီၤတဖၣ်ဘၣ်. ဒီးပမ့ၢ်ကပတဲတ့ၢ်လံ တၢ်လၢတၢ်သးခုကစီၣ်သရၣ်သမါသ့ၣ်တဖၣ်န့ၣ် ဘၣ်ဟးဝ့ၤဝီၤတၢ်, သရၣ်ဟးဝ့ၤဝီၤတၢ်, အခဲအံၤန့ၣ် လၢကဝီၤပူၤသရၣ်ဟးဝ့ၤဝီၤတၢ်အိၣ်, လၢကဝီၤပူၤသ့ၣ်တဖၣ်မ့ၢ်ဂ့ၤ ပှၤလၢသရၣ်ဟးဝ့ၤဝီၤတၢ်အသိး, ဘၣ်ဆၣ်ပှၤတဖုအံၤန့ၣ် တမ့ၢ်ဒ်န့ၣ်ဘၣ်. ဒီးမၤတၢ်အိၣ်ဖှိၣ်တၢ်မၤလၢတၢ်အိၣ်ဖှိၣ်တၢ်လီၢ်တတီၤပူၤ အိၣ်ဂၢၢ်ဆိးကျၢၤဝဲဒၣ်ဖဲန့ၣ်, မၤဝဲဒၣ်လီၤတံၢ်လီၤဆဲးဖဲန့ၣ်, ဒီးလၢတၢ်မၢလီၤတတီၤအဂီၢ်န့ၣ်ဒီး ဘၣ်တၢ်ဃုထၢပာ်လီၤပှၤတဖုအံၤ လီၤတံၢ်လီၤဆဲးလီၤ. အခီပညီန့ၣ် သရၣ်တဂၤအံၤန့ၣ် ကကွၢ်တၢ်လၢတၢ်မၢလီၤတတီၤဧါ, မ့တမ့ၢ်ဘၣ်ဒီးလၢတၢ်အိၣ်ဖှိၣ်အပူၤဧါ, အဝဲန့ၣ် ဘၣ်တၢ်ပာ်ပနီၣ်အီၤ ဘၣ်တၢ်ဃုထၢပာ်လီၤ ဖဲတၢ်လီၢ်တတီၤဝဲန့ၣ် လီၤတံၢ်လီၤဆဲး, အခီပညီန့ၣ် အထၢၣ်ဆးဖဲတၢ်လီၢ်တတီၤအံၤလီၤ. အဃိဒီး တၢ်လၢပှၤကွၢ်တၢ်စံးတၢ်န့ၣ် မ့ၢ်တၢ်မနုၤလဲၣ်န့ၣ် ဒီးဘၣ်အိၣ်လၢပှၤကွၢ်သိခိၣ်ကျၢၢ်အဖီလာ်, လၢမ့ၢ်ပှၤကွၢ်သိလီၤ. အခီပညီန့ၣ် လၢကစၢ်ခရံာ်အတၢ်ပၢအဖီလာ် မ့ၢ်ပှၤကွၢ်သိတဂၤစ့ၢ်ကီးလီၤ. တၢတခါန့ၣ် လၢဘၣ်အိၣ်လၢပှီၢ်လၢတၢ်ကူၣ်သ့တၢ်သးဆးအပူၤလီၤ. တၢ်လၢပှၤကွၢ်တၢ်တဂၤန့ၣ် ကဘၣ်အိၣ်လၢပှီၢ်ဒီးတၢ်ကူၣ်သ့ တၢ်သ့ၣ်ညါတၢ်သးဆးအပူၤန့ၣ် အဝဲန့ၣ်မ့ၢ်အသုးသ့ၣ်တခါစ့ၢ်ကီးလီၤ. ဒီးခံခါတခါန့ၣ် ကဘၣ်အိၣ်လၢပှီၢ်လၢတၢ်သ့သိၣ်လိသီလိက့ၤတၢ်, ကဘၣ်မ့ၢ်ပှၤလၢအသ့သိၣ်လိသီလိက့ၤ အဖိလံၤပျဲၢ်ဘီၣ်သ့ၣ်တဖၣ်လၢထူကလုၢ်ယွၤကထါဒီး တၢ်ဂ့ၢ်တၢ်ကျိၤတနီၤနီၤလၢဂ့ၤပမၤလိ ဂ့ၤပသ့ၣ်ညါသ့ၣ်တဖၣ်စ့ၢ်ကီးလီၤ. ဒီးအဂၤတခါန့ၣ် ကဘၣ်သ့ဟ့ၣ်ဂံၢ်ဟ့ၣ်ဘါက့ၤအပှၤဂီၢ်မုၢ်သ့ၣ်တဖၣ်လီၤ. ကဘၣ်သ့ဂဲၤဆၢထၢၣ်တၢ်, ကဘၣ်သ့ဒီသဒၢတၢ်, ကဘၣ်သ့ဟ့ၣ်ဟ့ၣ်ဘါက့ၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် အဝဲမ့ၢ်အမူဒါလီၤ. ကဘၣ်အိၣ်ဂၢၢ်ကျၢၤဝဲဒၣ်လီၤ. တၢ ခံ သၢန့ၣ် တၢ်ဂ့ၤတၢ်ဝါမ့ၢ်အိၣ်ထီၣ်န့ၣ် တဘၣ်ပဲတ့ၢ်အသိဒီးတဘၣ်ဃ့ၢ်လၢအမဲာ်ညါဘၣ်. မ့မ့ၢ်တခီန့ၣ် အဝဲကဘၣ်တီတလၢဝဲဒၣ်အသိသ့ၣ်တဖၣ်, ကဘၣ်အိၣ်ဂၢၢ်ကျၢၤဝဲဒၣ်လၢအသိသ့ၣ်တဖၣ်အမဲာ်ညါ, အဝဲန့ၣ်မ့ၢ်ပှၤကွၢ်သိလီၤ. ဒီးကဘၣ်မၤသကိးတၢ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်. အခီပညီန့ၣ် တမ့ၢ်ထဲလၢအဝဲအိၣ်တဂၤဧိၤဘၣ်, လၢအတၢ်ကဲခိၣ်ကဲနၢ်အပူၤစ့ၢ်ကီး အဝဲအိၣ်ဒီးအတၢ်အိၣ်ဖှိၣ် ပကတဲမးလၢ constitution အသိးန့ၣ်ဒီး အိၣ်ဒီးအတၢ်အိၣ်ဖှိၣ်အပှၤပလီၢ်ဆ့ၣ်နီၤသ့ၣ်တဖၣ်, အတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, အတၢ်အိၣ်ဖှိၣ်နဲၣ်ရွဲၣ်သ့ၣ်တဖၣ်, ပှၤပၢၢ်ဆၢသ့ၣ်တဖၣ်န့ၣ် ကဘၣ်ဟံးသကိး ဖံးသကိးမၤသကိးတၢ် လၢတၢ်သးတဖျၢၣ်အဃိပူၤစ့ၢ်ကီးမ့ၢ်တၢ်အကါဒိၣ်လီၤ. အဃိဒီးပှၤကွၢ်သိလၢသူၣ်ဂ့ၢ်သးကျိၤ ပမ့ၢ်က့ၤကွၢ်က့ၤန့ၣ် တၢ်လၢပှၤကွၢ်သိတခီန့ၣ် လၢသူၣ်ဂ့ၢ်သးကျိၤတၢ်ဒုၣ်ထီၣ်တခီန့ၣ် အဝဲန့ၣ်မ့ၢ် တၢ်အမူဒါကါဒိၣ်လၢသူၣ်ဂ့ၢ်သးကျိၤတခီ, ဒီးမ့မ့ၢ်လၢ တၢ်အိၣ်ဖှိၣ်တၢ်ပၢက့ၤတၢ်တခီ ဘၣ်ဃးလၢတၢ်ဂ့ၢ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် ဒ်သိးဒီး ကမၤစၢၤက့ၤသရၣ်အဂ့ၤကတၢၢ်လီၤ. မ့မ့ၢ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ဒ်သိးဒီးကဘၣ်ပၢက့ၤတၢ်ရဲၣ်တၢ်ကျဲၤသ့ၣ်တဖၣ်, ကဘၣ်တြီသကိးတၢ်ရဲၣ်တၢ်ကျဲၤသ့ၣ်တဖၣ်ဒီး ကဘၣ်မၤစၢၤဝဲဒၣ်သရၣ် လၢကျဲလၢမၤစၢၤဝဲသ့အဂ့ၤလၢကတၢၢ်စ့ၢ်ကီးန့ၣ်လီၤ. အဃိဒီးတၢ်မ့ၢ်ပှၤကွၢ်သိစံးဒၣ်န့ၣ် မ့ၢ်တၢ်ကတိၤတထံၣ်လၢပျၢၤတထံၣ် ဒီးအိၣ်လၢပှဲၤစ့ၢ်ကီးဒီးအကဟုကညီၢ်လီၤ. တၢ်လၢပှၤကွၢ်သိတၢ်ကတိၤတခါအံၤန့ၣ် တမ့ၢ်တၢ်ဘီၣ်စ့ၢ်ကီးဘၣ်. အဝဲအိၣ်ဒီးအစိကမီၤကဟုကညီၢ်ဖးဒိၣ် လၢညါခီစီၤပၤ Agamemnon အဝဲအစိၤခါန့ၣ် ပှၤအါဒၣ်တက့ၢ် ပှၤကိးအီၤလၢပှၤကွၢ်သိခိၣ်ကျၢၢ်လီၤ. ပှၤတဲလၢပှၤကွၢ်သိခိၣ်ကျၢၢ်လီၤ. အဃိဒီးပထံၣ်ဘၣ်စ့ၢ်ကီးလၢလံာ်ယိၤဟၣ်အဆၢဒိၣ် 10 အဆၢဖိ 11 န့ၣ် ကစၢ်ခရံာ်သးဘိစ့ၢ်ကီးစံးလီၤအသးလီၤ. အဝဲမ့ၢ်ပှၤကွၢ်သိလၢအဂ့ၤလီၤ. အဝဲန့ၣ်မ့ၢ်ပှၤကွၢ်သိလၢအဂ့ၤတဂၤလီၤ. ဘၣ်တၢ်ပာ်ဖျါထီၣ်ဝဲဒၣ် ကစၢ်ခရံာ်သးဘိ အဝဲဒိလီၤသးဒ်မ့ၢ်ပှၤကွၢ်သိလၢအဂ့ၤတဂၤလီၤ. ဘၣ်ဟ့ၣ်လီၤသးသမူလၢအသိဖိအဂ့ၢ်လီၤ. မ့မ့ၢ်ပှၤကွဲးလံာ်ဧ့ၤဘြံၤန့ၣ် အဝဲတဲဝဲဒၣ်ဒ်လဲၣ်န့ၣ် တၢ်လၢကစၢ်ခရံာ်န့ၣ် မ့ၢ်ပှၤကွၢ်သိခိၣ်ကျၢၢ်လီၤ. မ့ၢ်ပှၤကွၢ်သိခိၣ်ကျၢၢ်လီၤ. မ့ၢ်အဆၢလီၤ. အဃိဒီးကစၢ်ခရံာ်သးဘိဟ့ၣ်ပလီၢ်ဝဲဒၣ်စီၤပ့းတရူး လၢကကွၢ်ထွဲအသိဖိသ့ၣ်တဖၣ်လီၤ. ကစၢ်ခရံာ်သးဘိသံကွၢ်ဝဲဒၣ် မ့ၢ်နအဲၣ်ယၤဧါ, နအဲၣ်ယၤဧါ, နအဲၣ်ယၤဧါ. ကစၢ်ခရံာ်မၤလီၤတံၢ်ဝဲဒၣ်စီၤပ့းတရူးတဘျီဘၣ်တဘျီ, ဘၣ်တၢ်သံကွၢ်သံဒိးအီၤသၢဘျီဒၣ်လဲာ် ပထံၣ်ဘၣ်လီၤ. လၢ 1 ပ့းတရူး 5 အဆၢဖိ 2 အံၤန့ၣ် ပာ်ဖျါထီၣ်ဝဲဒၣ် စီၤပီလူး အဝဲစ့ၢ်ကီး အဝဲဟ့ၣ်ဂံၢ်ဘါဝဲဒၣ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအ့းဖ့းစူးသ့ၣ်တဖၣ် ဒ်သိးဒီးကအံးက့ၤကွၢ်က့ၤဝဲဒၣ်သိဖိသ့ၣ်တဖၣ်အဂီၢ်န့ၣ်ဒီး အဝဲဟ့ၣ်ဂံၢ်ဘါဝဲဒၣ် တမ့ၢ်ထဲလၢအဝဲနီၢ်ကစၢ်ဒၣ်ဝဲဘၣ်. မ့မ့ၢ်တခီလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ကအံးက့ၤကွၢ်က့ၤသိဖိသ့ၣ်တဖၣ် အခီပညီန့ၣ် တၢ်လၢပှၤကွၢ်သိအမူဒါန့ၣ် မ့ၢ်မူဒါဖးဒိၣ်သ့ၣ်တဖၣ်အသိးန့ၣ်ဒီး ဘၣ်မၤသကိးတၢ်ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးလီၤ. လၢလံာ်စီဆှံအသီပူၤန့ၣ် ပသ့ၣ်ညါဘၣ်လၢပှၤကွၢ်သိသ့ၣ်တဖၣ်န့ၣ် မ့ၢ်တၢ်အက့ၢ်အဂီၤသ့ၣ်တဖၣ်န့ၣ် အက့ၢ်အဂီၤတမံၤလၢပမၤဟးဂီၤတသ့ဘၣ်, မၤဟးဂီၤညီညီတန့ၢ်ဘၣ်. ဒီးအဝဲန့ၣ်ကဘၣ်အံးက့ၤကွၢ်က့ၤအသိဖိတဖု, ဒီးကဘၣ်ဆှၢဆူတၢ်လီၢ်လၢအဘံၣ်အဘၢလီၤ. အခီပညီန့ၣ် ထံလၢအဂ့ၤ, တပံာ်လါဟ့လၢအဂ့ၤ, ပကတဲမးလၢ sinkhole သ့ၣ်တဖၣ်, သဲမုန်တိုင်းသဲကျင်းသ့ၣ်တဖၣ်တအိၣ်အလီၢ်န့ၣ် အဝဲဘၣ်ဆှၢဝဲဒၣ် ဘၣ်ဒီသဒၢဝဲဒၣ်အသိဖိသ့ၣ်တဖၣ် ကဘၣ်ဟးဃုစ့ၢ်ကီးအသိလၢအဟါမၢ်သ့ၣ်တဖၣ်, မ့ၢ်လိၣ်စ့ၢ်ကီးန့ၣ်ဒီး ကဘၣ်ဟ့ၣ်လီၤအသးစ့ၢ်ကီးန့ၣ် အဝဲန့ၣ်ဘၣ်ကတဲာ်ကတီၤသးထီဘိစ့ၢ်ကီးလီၤ. ဒီးတဘျီဃီစ့ၢ်ကီး ကဘၣ်ပၢၤဃာ်ဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်လၢ ကမၤပှဲၤအသးဒီးယွၤအကလုၢ်ကထါတၢ်မ့ၢ်တၢ်တီလီၤ. ကဘၣ်မၤပှဲၤအသးလၢယွၤအကလုၢ်ကထါတၢ်မ့ၢ်တၢ်တီလီၤ. ကဘၣ်ထၢက့ၤသိလၢအကျဲကမၣ်သ့ၣ်တဖၣ်စ့ၢ်ကီးလီၤ. ကဘၣ်ထၢက့ၤသိလၢအကျဲကမၣ်, ကျဲလၢအကမၣ်သ့ၣ်တဖၣ်စ့ၢ်ကီးလီၤ. အဃိန့ၣ်ဒီး ဖဲလဲၤဆူတၢ်လီၢ်တတီၤန့ၣ်ဒီး ပကလုာ်ဂၤသရၣ်ဒိၣ်တဂၤန့ၣ် အဝဲစံၣ်တဲၤတဲလီၤတၢ်ဘၣ်ဃးလၢတၢ်လီၤမၢ်အဂ့ၢ်, ဘၣ်ဃးလၢတၢ်လီၤမၢ်အဂ့ၢ်ဒီး အဝဲတဲဝဲဒၣ်ဘၣ်ဃးလၢ တၢ်သးခုကစီၣ် perspective, အဝဲတဲဝဲဒၣ်တၢ်လီၤမၢ် ပကတဲမးလၢ သိဖိ 100 ဟါမၢ်တဒု, ဒီးဒ်န့ၣ်အသိး စ့တၢ်နာ်ယ့အဘ့ၣ် 10 ဟါမၢ်ဝဲဒၣ်တဘ့ၣ်, ဒီးမ့မ့ၢ်န့ၣ် ဖိသဒါဒီးဖိဝဲၢ်ကိးခံဂၤ ဒီးဖိသဒါန့ၣ်ဟါမၢ်ဝဲဒၣ်, ဖိသဒါန့ၣ်ဟါမၢ်ဝဲဒၣ်, အဝဲတဲဝဲဒၣ် တၢ်လၢဖိသဒါန့ၣ် လီၤဂာ်ဒ်သိးဒီး ဘၣ်တၢ်ဒိလီၤဒ်မ့ၢ် တၢ်အိၣ်ဖှိၣ်ဖိသ့ၣ်တဖၣ်, တၢ်အိၣ်ဖှိၣ်ဖိသ့ၣ်တဖၣ်ဟါမၢ်ဝဲဒၣ်, အဝဲတဲဝဲဒၣ် တုၤမ့ၢ် နတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်သ့ၣ်ညါဝဲလီၤ. အဆၢကတီၢ်ဘၣ်ဒီးသ့ၣ်ညါဝဲဒီးဟဲက့ၤကဒါက့ၤလီၤ. အဃိဒီးပှၤတဖုန့ၣ် ပှၤဒ်သိးအံၤတဖုန့ၣ် မံဟါမၢ်န့ၣ် ဒီးဖဲမ့ၢ်ကလဲၤအမဲာ်ညါန့ၣ် သိ 99 ဒုန့ၣ် ပာ်တ့ၢ်တဒုန့ၣ် သိပှၤကွၢ်သိဟးဃုဝဲဒၣ် စ့အဘ့ၣ် တနံၤအံၤအဘ့ၣ် 10 န့ၣ် တဘ့ၣ်ဟါမၢ်ဃုထၢဟးဃုဝဲဒၣ် တၢ်အထံၣ်က့ၤဝဲဒၣ်. ဒီးဘၣ်ဆၣ်သနာ်က့န့ၣ် ဖဲမ့ၢ်ကလဲၤလၢပှၤခံဂၤန့ၣ် တဂၤန့ၣ် မံဟါမၢ်န့ၣ် ဒီးဘၣ်ဟးဃုလၢဒံး, ပှၤဒ်န့ၣ်ဘၣ်ဟးဃုလၢဒံး, ဘၣ်မနုၤအဃိလဲၣ်န့ၣ် အဆၢကတီၢ်ဘၣ်န့ၣ် ပှၤယဲန့ၣ်သ့ၣ်ညါလီၤက့ၤအတၢ်အိၣ်တၢ်ဆိးလီၤ. ဒီးဟဲက့ၤဝဲဒၣ်လၢအတၢ်ကစီၣ်. ဘၣ်ဆၣ်သနာ်က့န့ၣ် တနံၤညါပဝဲပှၤကွၢ်သိအမူဒါအီၤန့ၣ် ပမ့ၢ်က့ၤကွၢ်က့ၤလၢတခီန့ၣ်တမ့ၢ်ဘၣ်. ပဘၣ်ဃုထၢက့ၤ, ပဘၣ်ဃုထံၣ်က့ၤ, ပဘၣ်ကွၢ်ဃုက့ၤအီၤတုၤအဘၣ်ဝဲဒၣ်, ဘၣ်ဃုက့ၤဝဲဒၣ်တုၤကျဲလၢပဘၣ်ဆှၢက့ၤဝဲဒၣ်တုၤကပိာ်လၢအဘၣ်လီၤဘၣ်စးဝဲဒၣ်န့ၣ် အဝဲန့ၣ်မ့ၢ်ပှၤကွၢ်သိအမူဒါစ့ၢ်ကီးလီၤ. ဒီးကဘၣ်တြီဃာ်တၢ်လၢအကမၤဟးဂီၤအတၢ်စူၢ်တၢ်နာ်သ့ၣ်တဖၣ်အိၣ်ဝဲဒၣ်လီၤ. အဃိဒီး မူဒါအံၤန့ၣ် အိၣ်လၢပဝဲပှၤစူၢ်က့ၤနာ်က့ၤသ့ၣ်တဖၣ်ကိးဒံနီၢ်ဂၤဒဲး အဃိသတးန့ၣ်ဒီး ခရံာ်ဖိ ပဒီပုၢ်ဒီဝဲၢ်သ့ၣ်တဖၣ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအကွၢ်က့ၤ, ပကဘၣ်ပၢၤက့ၤသကိး ပဒီပုၢ်ဒီဝဲၢ်သ့ၣ်တဖၣ်လၢအဟါမၢ်ဒီး ပကဘၣ်ဆှၢက့ၤဆူယွၤအအိၣ်န့ၣ် အဝဲန့ၣ်မ့ၢ်တၢ်အကါဒိၣ်ဖးဒိၣ်တမံၤစ့ၢ်ကီးလီၤ. ဒီးအဂၤတခါန့ၣ် ပှၤသိၣ်လိတၢ်တနီၤ တၢ်လၢပှၤတဖုအံၤန့ၣ် ပမ့ၢ်က့ၤကွၢ်က့ၤန့ၣ် အတၢ်မၤအီၤန့ၣ် တၢ်တဲဖျါထီၣ်က့ၤဝဲဒၣ် ပှၤစီဆှံသ့ၣ်တဖၣ် ဒ်သိးဒီးကသ့ၣ်ညါနၢ်ပၢၢ်က့ၤယွၤအကလုၢ်ကထါအဂီၢ်န့ၣ်ဒီး မ့ၢ်တၢ်လၢအိးထီၣ်ဝဲဒၣ်လံာ်စီဆှံအခီပညီလီၤ. အခီပညီန့ၣ် တနီၤနီၤန့ၣ် ပဖးလီၤ, ပဖးလံာ်စီဆှံလၢပတနၢ်ပၢၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤလၢအသိၣ်လိသီလိတၢ်အီၤန့ၣ် အဝဲဘၣ်ဃုသ့ၣ်ညါနၢ်ပၢၢ်တၢ်အါမး, ဒီးဘၣ်သိၣ်လိဝဲဒၣ်ထူကလုၢ်ယွၤကထါ ဘၣ်အိးထီၣ်န့ၢ်ဝဲဒၣ် လံာ်စီဆှံအခီပညီသ့ၣ်တဖၣ် ပှၤဒ်အံၤ. ဒီးသရၣ်လၢအတဲတၢ်သးခုကစီၣ်တဖၣ်န့ၣ် အဝဲတဖၣ်န့ၣ် base ဝဲဒၣ်မနုၤလဲၣ်န့ၣ် လၢအတၢ်စံၣ်တဲၤတဲလီၤန့ၣ် အဝဲဒိးသန့ၤထီၣ်သးလၢလံာ်စီဆှံ, ဒိးသန့ၤထီၣ်သးလၢလံာ်စီဆှံ, ဒ်မ့ၢ်ပတဲမးလၢ အ့ဝံၤကလံၤစံးသ့ၣ်တဖၣ်န့ၣ် ဟ့ၣ်န့ၢ်ဝဲလံာ်စီဆှံအခီၣ်တဃာ်ဒီးစံၣ်တဲၤတဲလီၤတၢ်. ဒီးပမ့ၢ်ကွၢ်က့ၤလၢသရၣ်လၢအသိၣ်လိတၢ်တခီန့ၣ် အဝဲဘၣ်အိးထီၣ်ဝဲဒၣ်လံာ်စီဆှံအခီပညီ, အဝဲဘၣ်အိးထီၣ်ဝဲဒၣ် ဘၣ် interpret ဝဲဒၣ်လံာ်စီဆှံအခီပညီ, အဝဲခံဖုဖိအီၤန့ၣ်ဒုးအတၢ်လီၤဆီဖိအီၤန့ၣ် အိၣ်ဒ်န့ၣ်. ဒီးခီဖျိလၢလံာ်စီဆှံတၢ်ပာ်ဖျါအဃိန့ၣ် ဒီးပှၤကွၢ်တၢ်ဒီးပှၤသိၣ်လိတၢ်န့ၣ် ဒီးဘၣ်တၢ်ပာ်အီၤတဂၤဒၣ်ဝဲစုာ်စုာ်ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါဘၣ်လၢ ပှၤကွၢ်တၢ်စ့ၢ်ကီး မၤဝဲဒၣ်တၢ်သိၣ်လိသီလိသ့ၣ်တဖၣ်သ့ဝဲဒၣ်, ဒီးပှၤလၢသိၣ်လိသီလိတၢ်စ့ၢ်ကီး မၤဝဲဒၣ်ပှၤကွၢ်တၢ် ဒီးသ့ဝဲဒၣ်လီၤန့ၣ် တၢ်ခံမံၤန့ၣ် အဝဲန့ၣ်ပသ့ၣ်ညါဘၣ်စ့ၢ်ကီးလီၤ. အဃိန့ၣ်ဒီး ပမ့ၢ်ဒိးန့ၢ်တၢ်လၢ်လီၤဆီဘၣ်ဆၣ်သနာ်က့န့ၣ်ဒီး ပမ့ၢ်တအိၣ်ဒီးတၢ်အုၣ်က့ၤခီၣ်က့ၤ, ပမ့ၢ်တအိၣ်ဒီးတၢ်အုၣ်က့ၤခီၣ်က့ၤန့ၣ် ပတၢ်စံၣ်တဲၤတဲလီၤသ့ၣ်တဖၣ်အံၤန့ၣ်ဒီး တဘၣ်လိာ်သးလၢလံာ်စီဆှံဘၣ်. အခီပညီန့ၣ် တၢ်အုၣ်က့ၤခီၣ်က့ၤ assurance of salvation န့ၣ် ကဘၣ်အိၣ်လၢပပူၤသတးမးဒီး တနံၤညါအံၤန့ၣ် ပစံၣ်တဲၤတဲလီၤတၢ်န့ၣ် အကလုၢ်သီၣ်, အခီပညီန့ၣ် တၢ်လၢအမၤဖျါထီၣ်လံာ်စီဆှံအခီပညီသ့ၣ်တဖၣ်န့ၣ် အတယၢၢ်ကဃၢထီၣ်ဝဲဒၣ်စ့ၢ်ကီးလီၤန့ၣ် ပသ့ၣ်ညါဘၣ်စ့ၢ်ကီးလီၤ. ပှၤခံခါတခါန့ၣ် ပှၤမၤတၢ်တဂၤအတၢ်ပညိၣ်တၢ်ကွၢ်စိ, ဒီးတနံၤအံၤန့ၣ် ပဃုဂဲၤသကိး ပမၤသကိးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပဝဲပအိၣ်ဒီးပတၢ်ပညိၣ် ဒီးပ aim and objective ပတၢ်ကွၢ်စိသ့ၣ်တဖၣ်အိၣ်ဝဲဒၣ်. ကစၢ်ယွၤဟ့ၣ်ပှၤလီၤဆီလၢပှၤတဂၤဘၣ်တဂၤအိၣ်ဒီးတၢ်လၢ်လၢသ့ၣ်တဖၣ်အဃိဒီး အိၣ်ဒီးအခီပညီလီၤ. တဂၤလၢအလီၢ်ဒၣ်ဝဲ တဂၤလၢအလီၢ်ဒၣ်ဝဲန့ၣ်အိၣ်ဝဲဒၣ်. အဃိဒီးဒ်သိးဒီး ပကသူၣ်ထီၣ်တၢ်လၢခရံာ်အဂီၢ်, ဒီးပှၤစီဆှံသ့ၣ်တဖၣ်ဒ်သိးဒီးကမၤတၢ်သးခုကစီၣ်တၢ်မၤအဂီၢ်န့ၣ်ဒီး ကဘၣ်အိၣ်ကတဲာ်ကတီၤသးလီၤ. တနံၤညါန့ၣ် ပကဘၣ်အိၣ်ကတဲာ်ကတီၤသးလီၤ. ကစၢ်ခရံာ်သးဘိဖဲလၢအဝဲတနုာ်လီၤဆူတၢ်သးခုကစီၣ်တၢ်ဖံးတၢ်မၤလံဘၣ်န့ၣ်ဒီး အဝဲဘၣ်အိၣ်ကတဲာ်ကတီၤသး, ဘၣ်ပာ်စီဆှံသး, ဒီးဘၣ်မၤပှဲၤသးဒီး လၢမ့ၢ်တၢ်အိၣ်ကတဲာ်ကတီၤသးလၢတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးလီၤ. ပှၤတၢ်ဂ့ၢ်တၢတခါန့ၣ် မ့ၢ်ဒ်သိးဒီးပှၤစီဆှံတဖၣ်ကအိၣ်လၢတၢ်သူၣ်မၤယုာ်ပူၤလီၤ. ကဘၣ်အိၣ်ဒီး discipline, ကဘၣ်အိၣ်ဒီးစည်းကမ်း လီၤတံၢ်လီၤဆဲးလီၤ. ပမၤတၢ်တခါဘၣ်တခါ တခါဘၣ်တခါန့ၣ် ကဘၣ်အိၣ်ဒီးတၢ်သူၣ်မၤယုာ် စည်းမျဉ်းစည်းကမ်း ကျကျနန န့ၣ် ကဘၣ်အိၣ်ဝဲဒၣ်စ့ၢ်ကီးလၢ ပှၤမၤတၢ်သးခုကစီၣ်တၢ်ဖံးတၢ်မၤ. ဒီးခံခါတခါန့ၣ် ပှၤစီဆှံတဖၣ်ကဘၣ်မၤတၢ်သးခုကစီၣ်တၢ်မၤလီၤ. ကဘၣ်မၤပှဲၤသးဒီးပမၢကလၢ discipline ဝံၤဒီးခံခါတခါန့ၣ် ကဘၣ်ဟံးထီၣ်ဖီၣ်ထီၣ် ကဘၣ်မၤတၢ်သးခုကစီၣ်တၢ်ဖံးတၢ်မၤ. ဒီးအဂၤတခါန့ၣ် တုၤမ့ၢ်မၤတၢ်သးခုကစီၣ်တၢ်ဖံးတၢ်မၤဝံၤန့ၣ်ဒီး ကဘၣ်သူၣ်ထီၣ်ဝဲဒၣ် တၢ်အိၣ်ဖှိၣ်သ့ၣ်တဖၣ် လၢအမ့ၢ်ကစၢ်ခရံာ်အနီၢ်ခိန့ၣ် အဝဲန့ၣ်ပိာ်ထွဲထီၣ်အသးခံလၢခံစ့ၢ်ကီးလီၤ. အဃိန့ၣ်ဒီး ပသ့ၣ်ညါဘၣ်လၢပှၤခရံာ်ဖိခဲလၢာ်သ့ၣ်တဖၣ်န့ၣ် ဒီးမ့ၢ်ပှၤတဖၣ်လၢဘၣ်တၢ်ဟ့ၣ်မူဟ့ၣ်ဒါလၢ ပကမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးလီၤ. ဒီးတမ့ၢ်ထဲလၢ ပကမၤတၢ်ကဒူးနၢ်တၢ်လၢတၢ်အိၣ်ဖှိၣ်အပူၤဧိၤဘၣ်. မ့ၢ်ဒ်သိးဒီးပကဟးထီၣ်လၢတၢ်အိၣ်ဖှိၣ်အချၢဒီးပကဘၣ်စံၣ်တဲၤတဲလီၤ တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲန့ၣ်မ့ၢ်တၢ်အကါဒိၣ်စ့ၢ်ကီးလီၤ. တၢ်အဆၢကတီၢ်အိၣ်ဝဲဒၣ်စ့ၢ်ကီးလီၤ. အခီပညီန့ၣ် လၢညါခီန့ၣ် ပအိၣ်ဒီးခွံဆဲးတၢ်တိာ်ထူတခါလၢမ့ၢ်ပာ်တၢ်ပာ်ဖျါထီၣ်ဝဲဒၣ် ခါခီဆူထံဂုၤကီၢ်ဂၤ, ခါခီဆူထံဂုၤကီၢ်ဂၤ, တၢ်လၢအလီၢ်, တၢ်အလိၣ်အိၣ်သ့ၣ်တဖၣ်, ဒီးတၢ်လီၤဖျဲၣ်လီၤဟိ အိၣ်အလီၢ်သ့ၣ်တဖၣ်န့ၣ် ပကဘၣ်လဲၤ, ဒီးပကဘၣ်မၤပှဲၤအီၤဒီးပကဘၣ်မၤသကိးတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲန့ၣ် မ့ၢ်တၢ်အကါဒိၣ်ဖးဒိၣ်တမံၤလၢပကဘၣ်ပာ်သူၣ်ပာ်သးက့ၤစ့ၢ်ကီးလီၤ. ဒီးပှၤတဖုအံၤန့ၣ် ပမ့ၢ်ကွၢ်န့ၣ်ဒီး ကဘၣ်သးအိၣ်တနီၤလၢအတၢ်ဖံးတၢ်မၤဖီခိၣ်, ဖဲလၢပမၤတၢ်သးခုကစီၣ်တၢ်မၤဂ့ၤ ပမၤတၢ်တမံၤဂ့ၤတမံၤဂ့ၤ လၢပတၢ်ဖံးတၢ်မၤအဖီခိၣ်န့ၣ် ပကဘၣ်အိၣ်ဒီးတၢ်သးတီ, ပကဘၣ်အိၣ်ဒီးပတၢ်အဲၣ်တၢ်သးခုကစီၣ်တၢ်ဖံးတၢ်မၤ, ဒီးပကဘၣ်သးအိၣ်ပတၢ်ဖံးတၢ်မၤနီၢ်နီၢ်, ဒီးပကဘၣ်ဘျုးလီၤပတၢ်မူလၢပတၢ်ဖံးတၢ်မၤပူၤန့ၣ်မ့ၢ်တၢ်အကါဒိၣ်လီၤ. ဒီးဖီတၢၣ်ကဘၣ်အိၣ်ဝဲဒၣ် လၢပကမၤဒိၣ်ထီၣ်ထီဒီးခရံာ်အနီၢ်ခိလၢမ့ၢ်တၢ်အိၣ်ဖှိၣ်စ့ၢ်ကီးန့ၣ်ဒီး ပဖီတၢၣ်ကဘၣ်အိၣ်ဝဲဒၣ်စ့ၢ်ကီးလီၤ. အဃိန့ၣ်ဒီး ပှၤလၢအိၣ်မူအိၣ်ဒါလၢတၢ်အိၣ်ဖှိၣ်တဖုအံၤန့ၣ် ဒီးကဘၣ်ကျဲးစၢးတၢ်, ကဘၣ်ကျဲးစၢးတၢ်, ဒီးတဘၣ်မ့ၢ်မၤဟးဂူာ်ဟးဂီၤတၢ်ဘၣ်. ပကဘၣ်မ့ၢ်ပှၤလၢအသူၣ်ထီၣ်တၢ်, တမ့ၢ်ပှၤလၢအမၤလီၤပှီၢ်တၢ်ဘၣ်. အဝဲန့ၣ်ဒီးပကဘၣ်ပာ်သူၣ်ပာ်သးက့ၤဖဲလၢပမၤသကိးတၢ်လၢယွၤအဘီအမုၢ်အဂီၢ်စ့ၢ်ကီးလီၤ. ဒီးတၢ်လၢကဟဲမၤတံာ်တာ်တဖၣ်န့ၣ် ပကဘၣ်မၤရှဲမၤပျီကွံာ်အီၤန့ၣ်ဒီး ပကဘၣ်ပာ်သူၣ်ပာ်သးထီဘိလီၤ. ပကဘၣ်မၤရှဲမၤပျီကွံာ်တၢ်တတဲာ်တနါသ့ၣ်တဖၣ်လၢကဟဲမၤတံာ်တာ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး ပကဘၣ်အိၣ်ကတဲာ်ကတီၤသး, ဒီးပကဘၣ်မၤဂၢၢ်ထီၣ်ကျၢၤထီၣ်က့ၤတၢ်, ပကဘၣ်ပၢၤဃာ်တၢ်လၢတၢ်အိၣ်ဖှိၣ်အပူၤ, ဒီးမ်သုတတၢ်သ့ၣ်တဖၣ် မ်သုတဟးဂီၤတၢ်တဂ့ၤလီၤ. တနံၤညါအံၤန့ၣ် တၢ်လၢကဟဲမၤဟးဂူာ်ဟးဂီၤ ပတၢ်ဂၢၢ်တၢ်ကျၢၤသ့ၣ်တဖၣ်အိၣ်ဝဲဒၣ်အါမးသ့ၣ်တဖၣ်အဃိန့ၣ်ဒီး ပကဘၣ်ပာ်သူၣ်ပာ်သးလီၤ. တၢ်ဂ့ၤဒီးတၢ်အၢဒိၣ်ပသ့ၣ်ညါပနၢ်ပၢၢ်ညီ, တၢ်အသူဒီးအဝါန့ၣ် ပကွၢ်ဒီးပထံၣ်ပျိပျိဖျါဖျါလီၤ. ဘၣ်ဆၣ်မ့မ့ၢ်အသူဒီး မ့မ့ၢ်လၢအနက်ပြာရောင်တခါန့ၣ် ပျိနဲန့ၣ် နကွၢ်န့ၣ် နတသ့ၣ်ညါဘၣ်. အဃိဒီး တၢ်လၢအဘၣ်ဒီးတၢ်လၢတၢ်ဘၣ်ဘၣ်တဘၣ်ဘၣ်အဃိန့ၣ် အိၣ်ထီၣ်ဝဲဒၣ်အါမးအဃိသတးန့ၣ်ဒီး တနံၤညါအံၤန့ၣ် ပဘၣ်အိၣ်မူလၢစိၤဖဲအံၤန့ၣ်အဃိသတး, စိၤဆၢကတီၢ်ဖဲန့ၣ်အဃိသတးန့ၣ်ဒီး ပကဘၣ်ဒီလိဒီဘၣ်က့ၤ, ပကဘၣ်ဒီတဒၢတၢ်သ့ၣ်တဖၣ်န့ၣ် မ့ၢ်တၢ်အကါဒိၣ်လီၤ. တၢ်ပညိၣ်အဒိၣ်ကတၢၢ်န့ၣ် အိၣ်ဝဲဒၣ်ဒ်လဲၣ်န့ၣ် တနံၤညါအံၤန့ၣ်ဒီး တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် ကဘၣ်အိၣ်လၢတၢ်သးတဖျၢၣ်ဃီလီၤ. ပကဘၣ်အိၣ်ထီၣ်တၢ်သးတဖျၢၣ်ဃီလီၤ. အခီပညီန့ၣ် စည်းလုံးခြင်းသည် အင်အား ပေါ့နော်. အခီပညီန့ၣ် ပအိၣ်ဒၣ်တဂၤတသ့ဘၣ်, ပကဘၣ်အိၣ်ဃူအိၣ်ဖိးလိာ်သး, ပကဘၣ်အိၣ်ဒီးတၢ်သးတဖျၢၣ်ဃီမးဒီး ဖဲမ့ၢ်ကတၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် ဟဲမၤဟးဂီၤပှၤညီညီတသ့ဘၣ်လီၤန့ၣ် ပကဘၣ်သ့ၣ်ညါ. တဘၣ်ဟ့ၣ်တၢ်ပျဲလၢတၢ်ကကဲထီၣ်တၢ်လီၤမၢ်ဖးတၢ်အဂီၢ်ဘၣ်. ပှၤမၤသကိးတၢ်ခဲလၢာ်န့ၣ် ကဘၣ်ဒိၣ်ထူၣ်ကိၢ်ပှဲၤစ့ၢ်ကီးန့ၣ် မ့ၢ်ဖီတၢၣ်အကါဒိၣ်စ့ၢ်ကီးလီၤ. တနံၤညါအံၤန့ၣ် ပအိၣ်မူလၢခရံာ်ပူၤစ့ၢ်ကီးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဒိၣ်ထူၣ်ကိၢ်ပှဲၤန့ၣ် အဝဲန့ၣ်မ့ၢ်ဖီတၢၣ်လၢအကါဒိၣ်အကျါန့ၣ် မ့ၢ်တၢ်တမံၤစ့ၢ်ကီးလီၤ. ဒီးသၢခါတခါန့ၣ် ဒိၣ်ထူၣ်ကိၢ်ပှဲၤလၢကစၢ်ခရံာ်ပူၤလီၤ. မ့ၢ်ပတၢ်ဒိၣ်ထူၣ်ကိၢ်ပှဲၤလၢကစၢ်ခရံာ်ပူၤလီၤ. ဒီးတၢ်အိၣ်ဖှိၣ်တဖၣ်န့ၣ် အလီၢ်လၢကဘၣ်ဒီတဒၢတၢ်လီၤ. တနံၤညါန့ၣ် ပကဘၣ်ဒီတဒၢတၢ်လီၤ. တနံၤန့ၣ်ဒီး ပှၤကညီဘျၢထံခရံာ်အတၢ်တီၢ်ထူန့ၣ် ဟံးဃာ်ဂၢၢ်ကျၢၤ ဘျၢထံခရံာ်ဖိအတၢ်စူၢ်တၢ်နာ်, ဒီးပဘၣ်ဒီတဒၢတၢ်, တနံၤညါန့ၣ် အကံကဲလီၤ. တၢ်လၢကဟဲမၤဒၢၣ်ပှၤသ့ၣ်တဖၣ် အိၣ်ဝဲဒၣ်အါထီၣ်အါထီၣ်အဃိသတးန့ၣ်ဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အဂၢၢ်ဆၢထၢၣ်လၢ ပတၢ်အိၣ်ဖှိၣ်သ့ၣ်တဖၣ်အမဲာ်ညါန့ၣ် မ့ၢ်တၢ်အကါဒိၣ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ပှၤမၤတၢ်သးခုကစီၣ်သ့ၣ်တဖၣ် မ့ၢ်တၢ်အကါဒိၣ်စ့ၢ်ကီးလီၤ. အိၣ်ဒီးလၢတၢ်အိၣ်ဖှိၣ်ပူၤန့ၣ်ဒီး ပှၤလၢအလီၤအါဒီးဖိသၣ်တနီၤနီၤအိၣ်ဝဲဒၣ်, တၢ်လၢဖိသၣ်အနံၤစၢၤန့ၣ် အဝဲအဲၣ်ဒိးကးဝဲဒၣ်တၢ်အသီအသီလီၤ. မ့ၢ်ထံၣ်တၢ်အသီဒီးတၢ်လီအသီ ပာ်တ့ၢ်ကွံာ်ဝဲဒၣ်, ဒီးတၢ်လီလၢခံတခါ, ဒီးတၢ်လီလၢခံတခါ, ဒ်န့ၣ်စ့ၢ်ကီးလီၤ. အဃိဒီးဘၣ်တၢ်ကွဲန့ၢ်လွဲန့ၢ်လၢတၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်အါမံၤလီၤ. ဘၣ်တၢ်ကွဲန့ၢ်လွဲန့ၢ်လၢတၢ်ဘူၣ်တၢ်ဘါ အခဲအံၤန့ၣ် ပအိၣ်မူဘၣ်လၢ စိၤဆၢကတီၢ်လၢဒိၣ်ထီၣ်လဲၢ်ထီၣ်န့ၣ် ပသ့ၣ်ညါဘၣ်အါကံ, ပမ့ၢ်ကွၢ်လၢ ပဝ့ၢ်တကူၣ်ညါဝဲဒၣ်လဲာ်န့ၣ် တၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်အါမး, တၢ်ဘူၣ်တၢ်ဘါသ့ၣ်တဖၣ်အိၣ်ဝဲဒၣ်အါမး, တၢ်ကြုၢ်ကြၢးသ့ၣ်တဖၣ်အိၣ်ထီၣ်ဝဲဒၣ်အါမး, ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ် တနီၤနီၤသ့ၣ်တဖၣ်န့ၣ် တအဲၣ်ဘူၣ်ထူဘါယွၤလၢမိၢ်တၢ်အိၣ်ဖှိၣ်လၢၤဘၣ်, ဟးဆူတၢ်လီၢ်အါတီၤဒီးအဝဲသ့ၣ်တဖၣ်လဲၤဒီးဟးဘူၣ်ထီၣ်ဘါထီၣ်ယွၤ, ဒီးဒ်န့ၣ်စ့ၢ် ဒီးတၢ်သ့ၣ်တဖၣ်အိၣ်ထီၣ်ဝဲဒၣ်အါမး. အဃိဒီး ထံၣ်လီၤသးလၢပဝဲၢ်သရၣ်ဒိၣ်ဒၣ်ဒီး အဝဲတဲဝဲဒၣ် အဖိလံၤတဖၣ်စ့ၢ်ကီး သးစၢ်သ့ၣ်တဖၣ်စ့ၢ်ကီး လဲၤဘါသကိးတၢ် လၢတၢ်ဘူၣ်တၢ်ဘါဒ်န့ၣ်သ့ၣ်တဖၣ် ဒီးအဝဲတဲ မ့မ့ၢ်သးဒ်သးတပာ်ဒံးပာ်ကမၣ်ဘၣ် ဒီးသးတဲကဲလဲၣ်, လဲၤကသုလဲၤကဖဲန့ၣ် လဲၤဂဲၤပျုၢ်ဂဲၤဆှးဖဲန့ၣ်, လဲၤမၤထွးဒီးသုကပၢၤကနိဖိဒီး မၤဂ့ၤထီၣ်က့ၤသုကၠါမၤအံၤဖိဒီး မ့မ့ၢ်ဟါခီကျဲစၢးကျဲဒု ဟဲက့ၤဘါသကိးတၢ်လၢမိၢ်တၢ်အိၣ်ဖှိၣ်, အဝဲဟ့ၣ်ဘါဝဲဒၣ်လၢအဖိလံၤတဖၣ်ဒ်န့ၣ်စ့ၢ်, အဝဲတဲဝဲဒ်န့ၣ်. အဃိဒီး ဖဲအံၤန့ၣ် ပထံၣ်ဘၣ်စ့ၢ်ကီးလၢ တၢ်ဘူၣ်တၢ်ဘါသ့ၣ်တဖၣ်အိၣ်ထီၣ်ဝဲဒၣ်အါမးအဃိဒီး တၢ်အသီအသီသ့ၣ်တဖၣ်အဖီခိၣ်, တၢ်လၢပထံၣ်ဘၣ်တၢ်အသီအသီသ့ၣ်တဖၣ်အဖီခိၣ်န့ၣ် ပဖိပလံၤတဖၣ် ဟးထီၣ်ဝဲဒၣ် အါမးပထံၣ်ဘၣ်က့ၤဝဲဒၣ်. အဃိဒီး တၢ်ဒ်န့ၣ်သ့ၣ်တဖၣ်န့ၣ် လီၤဂာ်ဒ်သိးဒီး တၢ်လၢဟဲဖျါထီၣ်လၢ ဟါမၢ်က့ၤဝဲလီၤ. မြို့ချီပေါ်ချီ မြို့ချီပေါ်ချီ ပှၤအိၣ်တၢ်ဒိ ဖျါထီၣ်လၢ ဟါမၢ်လၢ ဖျါထီၣ်လၢ ဟါမၢ်လၢ. အဃိန့ၣ်ဒီး လၢတၢ်အိၣ်ဖှိၣ်ပူၤန့ၣ် လၢတၢ်တတဲာ်တနါသ့ၣ်တဖၣ်န့ၣ် မ်သုတကဲထီၣ်တၢ်နီတမံၤဒ်အဂီၢ်န့ၣ်ဒီး ပကဘၣ်ပာ်သူၣ်ပာ်သးဝဲဒၣ်လီၤ. ပကဘၣ်ပာ်သူၣ်ပာ်သးဝဲ အဝဲတၢ်အကါဒိၣ်. အဃိန့ၣ်ဒီး စီၤပီလူးန့ၣ် အဝဲတိဝဲဒၣ်တၢ်ကတိၤလၢမ့ၢ် kubeer, တၢ်လၢ kubeer န့ၣ် အစၢ်ဒိ တနံၤညါန့ၣ် မုၣ်ကီၤလံၢ်အံၤန့ၣ် အဲၣ်ဒိးမၤကဒံမုၣ်ကဒါချၢပှၤ လ့လီၤပှၤအစၢ်ဒိ သ့ၣ်ဖဲန့ၣ် ဒီးဃုဖဲန့ၣ် ခွံဖဲန့ၣ် 12 ဖဲန့ၣ် မၤကဒံကဒါတၢ် လ့ဝဲဒၣ်အမျိုးမျိုး, လ့ဝဲဒၣ်ပှၤပှၤသူၣ်စၢ်သးဘီၣ်သ့ၣ်တဖၣ်မ့ၢ် သူၣ်က့သးပှၢ်သ့ၣ်တဖၣ်မ့ၢ် မၤတရံးတရးဝဲဒၣ်အမျိုးမျိုး အိၣ်ဝဲဒၣ်အါမး, လၢကမၤကဒံမုၣ်ကဒါချၢဝဲဒၣ်ပှၤတၢ်စူၢ်တၢ်နာ်သ့ၣ်တဖၣ် အိၣ်ဝဲဒၣ်အါမး, ပဘၣ်လဲၤခီဖျိဝဲဒၣ်လၢစိၤဆၢကတီၢ် ဖဲန့ၣ်န့ၣ် ပထံၣ်ဘၣ်စ့ၢ်ကီးလီၤ. အဃိဒီးတၢ်လ့တၢ်ပစီတၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် ယံာ်ထီၣ်တနံၤညါအံၤန့ၣ် ပထံၣ်ဘၣ်အါထီၣ်အါထီၣ် လၢပဘၢၣ်ကဝီၤပူၤအိၣ်ထီၣ်ဝဲဒၣ်အါမးလီၤ. အဃိန့ၣ်ဒီး အလီၢ်လၢပကဘၣ်ဟးဆှဲးတၢ်သိၣ်တၢ်သီအသီသ့ၣ်တဖၣ်အဂီၢ်န့ၣ်ဒီး ကျဲအိၣ်ဝဲဒၣ်ထဲတဘိလီၤ. တၢ်လၢပှၤကွဲန့ၢ်လွဲန့ၢ်တၢ်စဲးနီသ့ၣ်တဖၣ်န့ၣ် အဝဲမ့ၢ်ပှၤသ့ၣ်တဖၣ်လၢအမၤတရံး, မၤတရံးဝဲဒၣ် တၢ်လၢအမၤတရံးပှၤသ့ၣ်တဖၣ်အဂီၢ်န့ၣ်ဒီး ပကျဲအိၣ်ဝဲဒၣ်တဘိလီၤ. အဝဲန့ၣ်တၢ်မနုၤလဲၣ်န့ၣ် လၢသူၣ်ဂ့ၢ်သးကျိၤအပူၤန့ၣ် ဒ်သိးဒီးပကလီၤဂာ်ဒီးခရံာ်အနီၣ်ထိၣ်အဂီၢ်န့ၣ်ဒီး ပကဘၣ်ဒိၣ်ထီၣ်အါထီၣ်ဝဲဒၣ်လီၤ. ပကဘၣ်ဒိၣ်ထီၣ်အါထီၣ်ဝဲဒၣ်လီၤ. ဒ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အသိး ဒ်ခရံာ်အပျဲၢ်အသိး ပကဘၣ်အိၣ်မူယံၤဒ်သိးဒီး ခရံာ်လၢအမ့ၢ်ပသရၣ် ဒ်မ့ၢ်ပကစၢ်အသိးန့ၣ် ပကဘၣ်အိၣ်မူထီၣ်ဘးလီၢ်ထီၣ်ဘးလါ ပကဘၣ်ကျဲးစၢးအိၣ်မူ ဒ်စီၤပီလူးတဲအသိး ကွၢ်လိယၤဒ်ယကွၢ်လိခရံာ်အသိး, ဒီးပကကွၢ်လိခရံာ် မ့ၢ်တထီၣ်ဘးဒၣ်က့ၤ ပကကွၢ်လိစီၤပီလူး, အဂ့ၢ်ဒ်အံၤ စီၤပီလူးမ့ၢ်ပှၤလၢအကွၢ်လိကစၢ်ခရံာ်အဃိသတး, ပကကွၢ်လိ ဒီးပကကျဲးစၢးမၤဂ့ၤထီၣ်ပသူၣ်ဂ့ၢ်သးကျိၤသ့ၣ်တဖၣ် ဒ်သိးဒီးပကထီဒုၣ်ထီဒါက့ၤ ဒီးဖဲမ့ၢ်ကပှၤလၢအကွဲန့ၢ်လွဲန့ၢ်တၢ်စဲးနီသ့ၣ်တဖၣ် အစုပူၤစ့ၢ်ကီးလီၤ. ဒီးလွံၢ်ခါတခါဒီးကတၢၢ်တခါန့ၣ် တၢ်အိၣ်ဖှိၣ်ဒိၣ်ထီၣ်အါထီၣ်လၢအဆၢကတီၢ်ဖဲလဲၣ်, တၢ်အိၣ်ဖှိၣ်ဒိၣ်တုာ်ခိၣ်ပှဲၤလၢအဆၢကတီၢ်ဖဲလဲၣ်န့ၣ်, ဒီးတၢတခါန့ၣ် ဖဲလၢပကဲထီၣ်တၢ်တမံၤဃီအကတီၢ်လီၤ. ဖဲလၢပကဲထီၣ်တၢ်တမံၤဃီလီၤ. တနံၤညါတၢ်လီၤမုၢ်လီၤဖးသ့ၣ်တဖၣ် တၢ်ဟးဂူာ်ဟးဂီၤသ့ၣ်တဖၣ် တၢ်ပာ်တ့ၢ်မိၢ်တၢ်အိၣ်ဖှိၣ်ဒီးဟးဆူတၢ်အိၣ်ဖှိၣ်အချၢသ့ၣ်တဖၣ် မ့ၢ်တၢ်မနုၤလဲၣ်န့ၣ် ပမ့ၢ်က့ၤကွၢ်က့ၤန့ၣ် တၢ်ဂ့ၢ်တၢတခါန့ၣ် မ့ၢ်လၢတၢ်သးတလီၤပလိာ်လိာ်သး, မ့ၢ်လၢတၢ်လီၤမုၢ်လီၤဖးသ့ၣ်တဖၣ် အိၣ်ထီၣ်လၢဟံၣ်ပူၤဃီပူၤ တၢ်အိၣ်ဖှိၣ်အပူၤ အဃိသတးန့ၣ်ဒီးကဲထီၣ်က့ၤ အခီပညီန့ၣ် ပကဲထီၣ်က့ၤ ပကတဲလၢ တၢ်လီၤမုၢ်လီၤဖး မ့ၢ်လၢပကဲထီၣ်က့ၤတၢ်တမံၤဃီအဆၢကတီၢ်အဃိသတးန့ၣ်လီၤ. အဃိဒီး ဖဲလၢပကဲထီၣ်တၢ်တမံၤဃီန့ၣ်ဒီး ပတၢ်အိၣ်ဖှိၣ်သ့ၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲဒၣ်သ့စ့ၢ်ကီးလီၤ. ဒီးခံခါတခါန့ၣ် ဖဲလၢပတၢ်အိၣ်မူဒိၣ်တုာ်ခိၣ်ပှဲၤအကတီၢ်, ဖဲလၢပတၢ်အိၣ်မူန့ၣ် တလီၤ တမ့ၢ်ဒ်သိးဖိသၣ်အသိးလၢၤဘၣ်, ဖဲလၢပတၢ်အိၣ်မူဒိၣ်တုာ်ခိၣ်ပှဲၤအကတီၢ်န့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ဒိၣ်ထီၣ်အါထီၣ်မူထီၣ်ဝဲဒၣ်သ့လီၤ. ဒီးသၢခါတခါန့ၣ် ဖဲလၢပလဲၤထီၣ်ပှဲၤထီၣ်လၢခရံာ်အပူၤန့ၣ်ဒီး အဝဲန့ၣ်ဒီး မ့ၢ်ပတၢ်အိၣ်ဖှိၣ်သ့ၣ်တဖၣ် ဒိၣ်ထီၣ်ထီထီၣ်ဂုၤထီၣ်ပသီထီၣ်အကျိၤအကျဲ အဂံၢ်ထံးသ့ၣ်တဖၣ်စ့ၢ်ကီးလီၤန့ၣ် အဝဲန့ၣ် ပသ့ၣ်ညါဘၣ်လၢတၢ်ဂ့ၢ်ဖိသ့ၣ်တဖၣ်တၢ်ပာ်ဖျါလီၤ. အဃိန့ၣ်ဒီး ဖဲအံၤန့ၣ် ပထံၣ်ဘၣ်လၢတၢ်ကဲထီၣ်တၢ်တမံၤဃီ, ဒီးတၢ်ကွဲးတခါန့ၣ် ပာ်ဖျါထီၣ်ဝဲဒၣ် တၢ်အိၣ်ဖှိၣ်ဖဲဘၣ်တၢ်စိာ်ထီၣ်အီၤဆူမူခိၣ်အကတီၢ်န့ၣ်, ဒီးကဲထီၣ်က့ၤတၢ်တမံၤဃီလၢတၢ်စူၢ်တၢ်နာ်ပူၤလီၤ. ပမ့ၢ်ကွၢ်လီၤလီၤဆဲးန့ၣ် ဒ်ပထံၣ်ဘၣ်လၢ တၢ်ဆိကမိၣ်ဆိကမးသ့ၣ်တဖၣ် တၢ်ပာ်သူၣ်ပာ်သးသ့ၣ်တဖၣ် တဒ်သိးလိာ်သးသ့ၣ်တဖၣ်အိၣ်ထီၣ်ဝဲဒၣ်. ဘၣ်ဆၣ်လၢတၢ်သ့ၣ်ညါက့ၤပကစၢ်ခရံာ်သးဘိအီၤန့ၣ်ဒုးမ့ၢ်ဒၣ်တၢ်တမံၤဃီလီၤ. ဒီးခဲအံၤန့ၣ်ဒုး ပတၢ်ပာ်သူၣ်ပာ်သး ပတၢ်မ့ၢ်တၢ်သ့ၣ်တဖၣ် မ့ၢ်လီၤဆီဘၣ်ဆၣ်သနာ်က့န့ၣ်ဒီး စိၤဆၢကတီၢ်ဖဲန့ၣ်န့ၣ်ဒုး ပကထံၣ်ဘၣ်က့ၤတၢ်သ့ၣ်တဖၣ်န့ၣ် ပကထံၣ်ဘၣ်ဖျိဖျိဖျါဖျါလီၤတံၢ်လီၤဆဲးလီၤန့ၣ် အဝဲန့ၣ်ပသ့ၣ်ညါဘၣ်စ့ၢ်ကီးလီၤ. ဒီးခံခါတခါန့ၣ် တၢ်ဒိၣ်တုာ်ခိၣ်ပှဲၤ, တၢ်အိၣ်မူလၢတၢ်ဒိၣ်တုာ်ခိၣ်ပှဲၤ ဖဲတၢ်စိာ်ထီၣ်အကတီၢ်န့ၣ် ပသ့ၣ်ညါဘၣ်လၢ တၢ်အိၣ်မူလၢအဒိၣ်တုာ်ခိၣ်ပှဲၤ တၢ်ဒိၣ်ထီၣ်သ့ၣ်တဖၣ်န့ၣ် ကဆိကတီၢ်ကွံာ်ဝဲဒၣ်ဖဲန့ၣ်, ကဆိကတီၢ်ကွံာ်ဝဲဒၣ်ဖဲန့ၣ်. ဒီးအဂ့ၢ်ဒ်အံၤန့ၣ် တၢ်လၢပကလၢၤဘၣ်တၢ်မနုၤလဲၣ်န့ၣ် ဒီးတနံၤညါအံၤန့ၣ် လၢကစၢ်ခရံာ်အနီၢ်ခိပူၤန့ၣ် သူၣ်ဂ့ၢ်သးကျိၤအတၢ်ဒိၣ်ထီၣ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဒီးကကတၢၢ်က့ၤဝဲဒၣ်ဖဲန့ၣ်. ဒီးဖဲတၢ်စိာ်ထီၣ်အကတီၢ်န့ၣ် သူၣ်ဂ့ၢ်သးကျိၤသ့ၣ်တဖၣ်မ့ၢ်ဂ့ၤ, လၢမ့ၢ်တၢ်ဒိၣ်ထီၣ်အပတီၢ်သ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ဒီး ကဝံၤဝဲကဲဝဲဖဲန့ၣ်န့ၣ် ပထံၣ်ဘၣ် ကမ့ၢ်တၢ်လၢထီၣ်ပှဲၤထီၣ် တၢ်ဒိၣ်တုာ်ခိၣ်ပှဲၤလၢလၢပှဲၤပှဲၤအဆၢကတီၢ်. လီၤလီၤခံကတၢၢ်တခါန့ၣ် တၢ်လၢထီၣ်ပှဲၤထီၣ်လၢခရံာ်အပူၤလီၤ. လၢကစၢ်ခရံာ်အပူၤန့ၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အတၢ်အိၣ်မူန့ၣ် လၢထီၣ်ပှဲၤထီၣ်ဝဲဒၣ်သ့လီၤ. အဃိဒီးဖဲခံကရံၣ်သူး 5:10 န့ၣ်န့ၣ် ပှၤတဂၤဂၤအိၣ်လၢခရံာ်အပူၤန့ၣ် မ့ၢ်တၢ်အတ့အတီလီၤ. ပမ့ၢ်အိၣ်လၢခရံာ်အပူၤန့ၣ်ဒီး တနံၤညါန့ၣ် ပတၢ်အိၣ်မူန့ၣ် လၢထီၣ်ပှဲၤထီၣ်ဝဲဒၣ်သ့လီၤ. အခီပညီန့ၣ် ပအိၣ်လၢခရံာ်အချၢ ပအိၣ်လၢတၢ်လီၢ်အချၢအဃိသတးန့ၣ်ဒီး တနံၤညါန့ၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံမုၢ်ကဒါချၢဒီး တပလိာ်လိာ်သးလၢပှၤဂၤစ့ၢ်ကီးန့ၣ် အိၣ်ထီၣ်ဝဲဒၣ်လီၤ. ဒီးလၢပှၤခဲလၢာ်အတၢ်အိၣ်မူန့ၣ် ဒီးတၢ်အိၣ်မူသကဲးပဝးသ့ၣ်တဖၣ် ကလၢထီၣ်ပှဲၤထီၣ်ဝဲ ဒ်ကစၢ်ခရံာ်အသိးအဂီၢ်န့ၣ်ဒီး ပကဘၣ်ပာ်ဖှိၣ်ထီၣ်သးလၢအမ့ၢ်ခရံာ် လၢအမ့ၢ်ပခိၣ်စ့ၢ်ကီးလီၤ. တနံၤညါန့ၣ် ကစၢ်ခရံာ် ဒ်အမ့ၢ်ပခိၣ်သးဘိအသိးန့ၣ်ဒီး ပကဘၣ်ပာ်ဖှိၣ်ထီၣ်သး ပကဘၣ်ထီၣ်လီၤပခိၣ်လၢကစၢ်ခရံာ်အပူၤန့ၣ်ဒီး အဝဲန့ၣ်ကမ့ၢ်တၢ်လၢအလၢထီၣ်ပှဲၤထီၣ်က့ၤစ့ၢ်ကီးလီၤ. ဒီးပဒိၣ်တုာ်ခိၣ်ပှဲၤ ထဲသိးဒီးခရံာ်စံးတၢ်အီၤန့ၣ် ဖဲလံာ်စီဆှံဖဲမ့ၢ်က အ့းဖ့းစူးညါန့ၣ် တဲဝဲဒၣ် ခရစ်တော်နည်းတူ ရင့်ကျက်တယ်ပေါ့နော်။ တၢ်ဒိၣ်တုာ်ခိၣ်ပှဲၤထဲသိးခရံာ်စံးတၢ်အီၤန့ၣ် မ့ၢ်တၢ်အိၣ်ဖှိၣ်လၢအတၢ်လၢထီၣ်ပှဲၤထီၣ်ဝံၤန့ၣ်ဒီး ယွၤအတၢ်တိာ်ပာ်သ့ၣ်တဖၣ်န့ၣ် လၢထီၣ်ပှဲၤထီၣ်လီၤ. တၢ်လၢပကဘၣ်တိာ်ပာ်သးအိၣ်ဝဲဒၣ်သၢမံၤလီၤ. တၢတခါန့ၣ် တၢ်မနုၤလဲၣ်န့ၣ် တၢ်တဒိၣ်တုာ်ခိၣ်ပှဲၤလီၤ. ပှၤလၢအတတူၢ်တၢ်လၢကစၢ်ခရံာ်အဂီၢ်သ့ၣ်တဖၣ်န့ၣ် လီၤဒ်သိးဒီးဖိသၣ်သ့ၣ်တဖၣ်အသိး, သးအတၢ်ဆီတလဲချ့ဒိၣ်မး, မ့ၢ်ထံၣ်အသီဒီးပိာ်ထီၣ်ဆူအသီ, ဘၣ်တ့ၢ်အသီ, ခီဆူတၢ်လီၢ်အဂၤ, တုၤမ့ၢ်ကလံၤအူအီၤန့ၣ် တၢ်သ့ၣ်တဖၣ်န့ၣ် ကဒံမုၢ်ကဒါချၢလီၤ. ပာ်ထွဲဝဲဒၣ်စ့ၢ်ကီးလီၤ. အဃိဒီး ဖဲလံာ်ဧ့ၤဘြံၤ 5 အဆၢဖိ 12 ညါန့ၣ် ပာ်ဖျါထီၣ်ဝဲဒၣ် ဟ့ၣ်တစးထီၣ်ဝဲဒၣ် စီၤပီလူးဟ့ၣ်တစးထီၣ်ဝဲဒၣ် လၢအဆၢကတီၢ်ဖဲသုဂ့ၤကဲထီၣ်သရၣ်တဖၣ်န့ၣ်ဒီး ပှၤသိၣ်လိကဒီး ယွၤအကလုၢ်ကထါမိၢ်ပှၢ်အခီၣ်ထံးန့ၣ်အလီၢ်အိၣ်, ဒီးသုကဲပှၤအဂ့ၤ လၢမ့ၢ်တၢ်နုၢ်ထံတမ့ၢ်ဘၣ်တၢ်အီၣ်အသံးကၢ်ဘၣ်. အခီပညီန့ၣ် စီၤပီလူးတဲဝဲဒၣ် အဆၢကတီၢ်ဖဲန့ၣ်န့ၣ် သုကဲထီၣ် သုကြၢးကဲထီၣ်သရၣ်သမါလံ, သုတမ့ၢ်ဖိဒံဖိသၣ်လၢၤဘၣ်. ဘၣ်ဆၣ်နာ်က့န့ၣ် အဆၢဖိ 13 န့ၣ်တဲဒၣ်, အဂ့ၢ်ဒ်အံၤ, ကယဲၢ်ပှၤလၢအအီနုၢ်ထံတဖၣ်န့ၣ် တညီနုၢ်ဘၣ်တၢ်တီတၢ်လိၤအတၢ်ကတိၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်ဖိသၣ်လီၤ. 14 န့ၣ်တဲဒၣ်, ဒီးတၢ်အီၣ်အသံးကၢ်န့ၣ် မ့ၢ်ပှၤလၢအဒိၣ်တုာ်ခိၣ်ပှဲၤအဂီၢ်, ပှၤလၢအအိၣ်ကတဲာ်ကတီၤသး, ဒီးညီနုၢ်နီၤဖးတၢ်ဂ့ၤဒီးတၢ်အၢအဆၢန့ၣ်လီၤ. အဃိဒီး သရၣ်ယူဒၤသၣ်တဲဒၣ် ကျိတ်ခဲသောအစားအစာ, ကျိတ်ခဲသောအစားအစာ, တနံၤညါန့ၣ် လၢသူၣ်ဂ့ၢ်သးကျိၤအပတီၢ်စ့ၢ်ကီး တမ့ၢ်ထဲဖိသၣ်အီနုၢ်ထံ အီနုၢ်ထံ အီနုၢ်ထံဘၣ်. ပသးနံၣ်လၢ ဖဲလါယူၤ 2 သီန့ၣ် ယသးပှဲၤဒီး 41 နံၣ်ဘၣ်. ဒီးဆူမဲာ်ညါ 2026 နံၣ် ကစၢ်ယွၤမ့ၢ်ပာ်မူဒံးယၤသၢဘျၢန့ၣ် ယကပှဲၤထီၣ်ဝဲဒၣ် 42 နံၣ်ဘၣ်. အခီပညီန့ၣ် ယသးန့ၣ် တဆိးလီၤဆူ 41 နံၣ် 40 ဘၣ်. ဒီးပသးကပှၢ်ထီၣ်လီၤ. ဘၣ်ဆၣ်နာ်က့န့ၣ်ဒီး ပတၢ်ဒိၣ်တုာ်ခိၣ်ပှဲၤန့ၣ် ကဘၣ်အါထီၣ်ဝဲဒၣ်. လၢညါခီန့ၣ် ပဖုစၢ်ဒိၣ်အ့မၣ်အိၣ်ဝဲတဲဝဲဒၣ်, ယသးပှၢ်ထီၣ်လံ, ဒီးဘၣ်ဆၣ်ယသးတဆးဒံးဘၣ်. အဝဲန့ၣ်ပဖုသရၣ်ဒိၣ်အတၢ်ကတိၤဘၣ်. ဒ်ပသးနံၣ်လၢအပှၢ်ထီၣ်အသိး လၢပသူၣ်ဂ့ၢ်သးကျိၤစ့ၢ်ကီး ကဘၣ်ပှၢ်ထီၣ်ဝဲဒၣ်. အဝဲန့ၣ်မ့ၢ်တၢ်အကါဒိၣ်စ့ၢ်ကီးလီၤ. ဒီးခံခါတခါန့ၣ် တၢ်တဂၢၢ်တကျၢၤဘၣ်. အဝဲန့ၣ်ပကတဲမးလၢ သူၣ်ဂ့ၢ်သးကျိၤတၢ်တဂၢၢ်တကျၢၤ, ဒီးပှၤခရံာ်ဖိလၢတဒိၣ်တုာ်ခိၣ်ပှဲၤတဂၤန့ၣ် အတၢ်ဆိကမိၣ်ဆိကမး အတၢ်ပာ်သူၣ်ပာ်သးန့ၣ် တဂၢၢ်တကျၢၤဘၣ်. ဒီးပမ့ၢ်ကွၢ်က့ၤလၢတၢ်ဘူၣ်တၢ်ဘါအကျိာ်အံၤန့ၣ် တဲဝဲဒၣ်လၢ religious gypsy ဘၣ်, ဘာသာရေးခြေသလုံးအိမ်တိုင် ပွဲဆူရာကူး, တၢ်လီၢ်ဖဲန့ၣ်မ့ၢ်စံးဒီးဃ့ၢ်, တၢ်လီၢ်ဖဲန့ၣ်မ့ၢ်စံးဒီးဃ့ၢ်, မ့ၢ်အဂၤတဖၣ်မ့ၢ်ဂ့ၤန့ၣ်အလီၢ်န့ၣ်ဃ့ၢ်, ဒီးဃ့ၢ်ကဒံဃ့ၢ်ကဒါ, ဒီးဟံၣ်တအိၣ်ဃီတအိၣ် ဟးလဲၤကဒံကဒါဖဲန့ၣ်, အတၢ်သ့ၣ်တဖၣ်အံၤန့ၣ် တၢ်တဂၢၢ်တကျၢၤလၢသူၣ်ဂ့ၢ်သးကျိၤလၢတၢ်စူၢ်တၢ်နာ်ဖီခိၣ်တဂၢၢ်တကျၢၤသ့ၣ်တဖၣ်န့ၣ် ပထံၣ်ဘၣ်. ဒီးခံကတၢၢ်တခါန့ၣ် တၢ်သးညီတၢ်, အဝဲတခါန့ၣ်မ့ၢ်တၢ်လၢလီၤဘၣ်ယိၣ်ကတၢၢ်လီၤ. ဒီးဖဲပာ်ဖျါထီၣ်ဝဲဒၣ် မ့ၢ်ထဲအီနုၢ်ထံအဃိဒီး ပဲာ်ထံနီၤဖးတၢ်ဂ့ၤတၢ်အၢ တသ့ဝဲဂ့ၤကျၢၤဘၣ်, ပိာ်ထွဲထီၣ်ခံ ဝံဘျၣ်သရၣ်အဘျၣ်တဖၣ်အခံညီကတၢၢ်လီၤ. အဃိဒီးလၢညါခီန့ၣ် ပထါပအိၣ်တခါ, ဒုးလၢၢ်ခိၣ်စၢ်ယွၤ တ့လီၤတ့လီၤဝဲဒီးပှၤကညီ ကလုာ်ကတိၤသီၣ်ကညီၤ ယိၤမံၤလၢပှၤကညီၤ, တဘျီန့ၣ် ပမံၤန့ၣ်ပှၤကညီၤလီၤ. Very full with power and dignity. အခီပညီန့ၣ် အိၣ်ဒီးအသူးအသ့ၣ် အိၣ်ဒီးအလၤကပီၤဖးဒိၣ်ဖးဒိၣ်, ဒီးဘၣ်တၢ်လၢပှၤကညီန့ၣ် ပမ့ၢ်ကတိၤန့ၣ် အကလုၢ်န့ၣ် လီၤဒ်သိးဒီး ခ့ယုၢ်ကညီၤတၢ်အသိး အကလုၢ်န့ၣ် ပကတဲလၢမ့ၢ် power အကလုၢ်န့ၣ် အကဟုကညီၤ. ဘၣ်ဆၣ်နာ်က့န့ၣ် ခီဖျိလၢမုၣ်ကီၤလံၢ်ဟဲလီတၢ်န့ၣ် နာ်တၢ်ညီကနၣ်ဒဲး, လၢခံန့ၣ် အသူးသ့ၣ်တဖၣ်န့ၣ် လီၤဆီကွံာ်ဒီးကဲထီၣ်ဝဲဒၣ် ပှၤကညီန့ၣ် နာ်တၢ်ညီဒီးကဲလီၤဝဲဒၣ်ပှၤကညီ, တၢ်သးညီတၢ်. အဃိဒီးတၢ်သးညီတၢ်တခါအံၤ ပမ့ၢ်တဲလၢပယီၤအိၣ်တၢ်ဒီး တၢ်အါနၢ်တၢ်တခါအံၤစ့ၢ်ကီး မ့ၢ်တၢ်လၢအလီၤဘၣ်ယိၣ်ဘၣ်ဘီတၢ်လၢတနံၤညါန့ၣ် ပှၤခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးက့ၤလီၤ. ဒီးလၢခံကတၢၢ်န့ၣ် ပကဲထီၣ်တၢ်မနုၤ ပကဲထီၣ်တၢ်မံၤလၢ် သးကီၢ်လၢပှၤလၢအလီတၢ်သ့စဲးနီၤသ့ၣ်တဖၣ်အစုပူၤစ့ၢ်ကီးန့ၣ်လီၤ. တၢ်သ့ၣ်တဖၣ်အံၤန့ၣ် ပကဘၣ်ပာ်သူၣ်ပာ်သးဝဲဒၣ်. အဃိဒီးတၢ်ကတိၤလၢခံန့ၣ် လၢတၢ်အိၣ်ဖှိၣ်အတၢ်ဒိၣ်ထီၣ် တၢ်ဒိၣ်တုာ်ခိၣ်ပှဲၤအီၤန့ၣ် တၢ်လိၣ်နီၢ်နီၢ်န့ၣ် တၢ်မနုၤလဲၣ်, တၢ်စူၢ်ဂၢၢ်နာ်ကျၢၤ, တၢ်စူၢ်တၢ်နာ် မ့ၢ်တၢ်အကါဒိၣ်လီၤ. ကဘၣ်အိၣ်ဒီးသးလၢအဘၣ်လီၤ. ပ stand မ့ၢ်နီၤ, ပတၢ်ဂဲၤဆၢထၢၣ်အဖီခိၣ်န့ၣ် ပကဘၣ်ဂဲၤဆၢထၢၣ်လိၤလိၤဘျၢဘျၢ, ပ stand န့ၣ်မ့ၢ်တၢ်အကါဒိၣ်. ဒီးလၢခံတခါန့ၣ် တၢ်ရ့လိာ်ဘၣ်ထွဲလိာ်သးဒီးဘူးဘူးတံၢ်လၢပှၤစူၢ်နာ်တၢ်သ့ၣ်တဖၣ် ကဒဲကဒဲစ့ၢ်ကီး မ့ၢ်တၢ်အကါဒိၣ်လီၤ. စီၤပီလူးတဲဝဲဒၣ် နီၢ်ခိနီၢ်ကစၢ်အက့ခီတဖၣ်န့ၣ် လၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ကဘၣ်တူၢ်လိာ်ဒိကနၣ်ဝဲဒၣ်ခိၣ်နူာ်အတၢ်ဘၣ်သး. တနံၤညါအံၤန့ၣ် တၢ်လၢပအဲၣ်ဒိးလဲၤဖဲလဲၣ်, ပအဲၣ်ဒိးဖံးတၢ်မၤတၢ်မနုၤလဲၣ်, ဒ်ခိၣ်နူာ်ဆှၢပှၤအသိးန့ၣ်ဒီး ပခီၣ်ပစုန့ၣ်ဘၣ်ပိာ်ထီၣ်ဝဲဒၣ်အသိးန့ၣ်ဒီး တနံၤညါအံၤန့ၣ် တၢ်အိၣ်ဖှိၣ်အခိၣ်လၢမ့ၢ်ကစၢ်ခရံာ်သးဘိ အတၢ်ပၢဖီလာ်န့ၣ်ဒီး တၢ်အိၣ်ဖှိၣ်တဖၣ်န့ၣ် ပကဘၣ်ဃုသကိးဂဲၤသကိး ပကဘၣ်ဖံးသကိးမၤသကိးလီၤ. ခရံာ်ဖိတဖၣ် ပကဂၢၢ်ကျၢၤလၢတၢ်နာ်ဝံၤ ဒီးပကမၤနၢၤတၢ်လ့တၢ်ပစီအဂီၢ်န့ၣ်ဒီး ကျဲအိၣ်ထဲတဘိန့ၣ် မ့ၢ်တၢ်မနုၤလဲၣ်န့ၣ် ပကဘၣ်ကွၢ်က့ၤပတၢ်အိၣ်ဖှိၣ်အတၢ်အိၣ်ဆူၣ်အိၣ်ချ့ထီဘိလီၤ. ပကဘၣ်ဒုးအိၣ်ဆူၣ်အိၣ်ချ့အီၤလီၤ. ပကဘၣ်ဒုးအိၣ်ဂ့ၤအိၣ်ဘါပတၢ်အိၣ်ဖှိၣ်သ့ၣ်တဖၣ်လီၤ. မ့ၢ်ဝံၤဒီးပကဘၣ်မၤဘၣ်ထွဲသးလၢ ပနီၢ်ကစၢ်အခိၣ်လၢမ့ၢ်ကစၢ်ခရံာ်သးဘိတပယူာ်ဃီန့ၣ် မ့ၢ်တၢ်အကါဒိၣ်လီၤ. နံၣ် 120 အဘျဲၣ်န့ၣ်ဒီး တၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ထဲးဂံၢ်ထဲးဘါလၢမ့ၢ် church growth, တၢ်အိၣ်ဖှိၣ်ကဒိၣ်ထီၣ်ထီဒီးဒ်လဲၣ်, နၤနတၢ်အိၣ်ဖှိၣ်န့ၣ် နမ့ၢ်သူၣ်ထီၣ်ဘှီထီၣ်ထဲအံၤန့ၣ် ယၤတၢ်အိၣ်ဖှိၣ်ဒိၣ်ထဲအံၤ, နၤနတၢ်အိၣ်ဖှိၣ်န့ၣ် တၢ်ပီးတၢ်လီမ့ၢ်အိၣ်ထဲအံၤန့ၣ် ယတၢ်အိၣ်ဖှိၣ်န့ၣ်ထဲအံၤ, အခီပညီန့ၣ် ပြၢလိာ်သး, အခီပညီန့ၣ် ဃ့ၢ်လိာ်သးလၢ တၢ်ဒိၣ်ထီၣ်လၢခိတကပၤ, ဒီးပထံၣ်ဘၣ်လၢ church growth လၢတကပၤ, ဘၣ်ဆၣ်လၢခံနံၣ် 121 လၢလီၢ်ခံအီၤန့ၣ် တၢ်အိၣ်ဖှိၣ်အ trend န့ၣ် ဆီတလဲက့ၤဝဲဒၣ်, လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အလီၢ်န့ၣ်ဒီး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ပာ်သူၣ်ပာ်သးက့ၤဝဲဒၣ်လၢတၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့အီၤလီၤ. Healthy church, တၢ်အိၣ်ဖှိၣ်ကအိၣ်ဆူၣ်အိၣ်ချ့အီၤလီၤ. တနံၤညါအံၤန့ၣ် ပမ့ၢ်အိၣ်ဆူၣ်အိၣ်ချ့မး တၢ်လၢပဆၢသ့ၣ်တဖၣ် လၢပဟံၣ်ဖိဃီဖိတၢ်ဖံးတၢ်မၤ, လၢပတၢ်အိၣ်ဖှိၣ်တၢ်ဖံးတၢ်မၤ, ပဒူသဝီတၢ်ဖံးတၢ်မၤ, ပတၢ်သးခုကစီၣ်တၢ်ဖံးတၢ်မၤန့ၣ် ပမၤသ့ဝဲဒၣ်လီၤ. ပနီၢ်ကစၢ် ပမ့ၢ်တစူၢ်တချ့န့ၣ် ပမၤတၢ်တသ့ဘၣ်. အဃိဒီးတနံၤအံၤန့ၣ် လၢတၢ်ဒိၣ်ထီၣ်အဂီၢ်န့ၣ်ဒီး တၢ်အိၣ်ဆူၣ်အိၣ်ချ့ ပကဘၣ်ကျဲးစၢးမၤပှဲၤက့ၤလၢပတၢ်အိၣ်ဖှိၣ်သ့ၣ်တဖၣ်ဝံၤဒီး ပကဘၣ်မ့ၢ်ပှၤသ့ၣ်တဖၣ်လၢလ့ၣ်လီၤသးလၢမ့ၢ်ပခိၣ်သးဘိ လၢမ့ၢ်ကစၢ်ခရံာ်သးဘိတတၢ်ဒီး တနံၤအံၤန့ၣ် ပတၢ်အိၣ်ဖှိၣ်သ့ၣ်တဖၣ်ကမူထီၣ်ဒိၣ်ထီၣ် ပကဂၢၢ်ထီၣ်ကျၢၤထီၣ်လၢ ပတၢ်စူၢ်တၢ်နာ်ဒီး ပကမၤသကိးဘၣ်တၢ်လၢကစၢ်ယွၤသးတၢ်ခူစီၣ်တၢ်ဖံးတၢ်မၤတုၤတၢ်လၢတၢ်ပှဲၤတစုလီၤန့ၣ် တဂီၤညါအံၤန့ၣ် မ့ၢ်တၢ်ဟ့ၣ်ပှၤလၢကစၢ်ယွၤကလုၢ်ကထါစီဆှံ တၢ်မ့ၢ်တၢ်တီန့ၣ်လီၤ. တၢ်ဘျုးကိးဂၤဒဲးစ့ၢ်ကီးန့ၣ်လီၤ.